FS Karen History YouTube channel. ကဲ, ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပတိၢ်နီၣ်လီၤကဒီးသးဒီး FS Karen History န့ၣ်နီၤ, အဃိန့ၣ် တၢ်တဟါညါဒုး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးတၢ်တဲလၢညါတဖျၢၣ်နၤနီၤ. တၢ်တဲတဖျၢၣ်န့ၣ်နီၤ ယယုၢ်နီၤခိၣ်တီလၢ ဖံသးပှၢ်ဝံနါနီၤ, ဖံသးပှၢ်ဝံနါ ဖံသးပှၢ်ဖိးလိတဂၤအံၤနၤနီၤ, မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်မ့ၢ်လီၤပျံၤယၤတလီၤပျံၤ ယတသ့ၣ်ညါနီၤ, အဃိတမံၤမ့ၢ်ဒီး ပကတဲစါပၠးတထံၣ်နၤနီၤ, အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်နီၤ, တချုးလၢပလဲၤလၢတၢ်တဲဘၣ်ဒီး ပှၤကညီလၢကနၣ်မုာ်မုာ် မ့ၢ်ကနၣ်မ့ၢ်စဲးသ့ၣ်တဖၣ်နီၤ, ဟဲဂံၢ်ဟဲဘါဘၣ်လၢစုမုၢ်ကျၢၢ်နီၤ အဖျၢၣ်မ့ၢ်အိၣ်အါကတၢၢ်အဖျၢၣ် 20 န့ၣ်ဘၣ်လီၤနၤနီၤ, လိၣ်အါအါဂီၢ်ဂီၢ်ဘၣ်, တမံၤတမံၤဒီး ပကလဲၤလၢတၢ်တဲလီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ သဝီဖိဝဲဒၣ်တဖျၢၣ်နီၤ, ပှၤသဝီဖိတဖျၢၣ်နီၤ တၢ်မၤသဝီဖိလီၤ တမ့ၢ်အဒိၣ်ထဲန့ၣ်ဒီးဘၣ်, တဒိၣ်ထဲန့ၣ်တီၤဘၣ် ဘၣ်ဆၣ်သနာ်က့ဒ်ဟံၣ်ခိၣ်ဒ်ခံဆံခံဆံဘျဲၣ်ဘျဲၣ်ဒ်အိၣ်ညါက့နၤဧၢ နီၤ တၢ်တဲအဆၢကတီၢ်ဖဲန့ၣ်ခါန့ၣ် ဘၣ်ဃးလၢတၢ်လဲၤထီၣ်လဲၤထီတကပၤဒုးလဲၤတတုၤဒံးဘၣ်, မ့မ့ၢ်လၢဝ့ၢ်ပူၤတဘၣ်ဒီး လၢမ့ၢ်အဝဲဒၣ်ဘၣ်ဃးလၢကါဖိသ့ၣ်မတၤ စဲးကဲးဖိသ့ၣ်မတၤဘၣ်ဒီးကအိၣ်နၤ, အဃိန့ၣ်ဘၣ်ဃးလၢတဝီတဖျၢၣ်ဒုး တၢ်လဲၤထီၣ်လဲၤထီတအိၣ်ဘၣ်, တၢ်တဲအိၣ်သူၣ်လီၤသးလၢကစၢၢ်ခိၣ်ကလိကျါလီၤ. အဃိန့ၣ် မ့ၢ်ဆိးက့ဆါဘီတဘျီလၢ်လၢ်သ့ၣ်မ့ၢ်ဂ့ၤန့ၣ် အဝဲသ့ၣ်သ့ၣ်န့ၣ် မ့ၢ်ဘၣ်လဲၤလၢတဝီဖးဒိၣ်မတၤလၢဘူးဒီးလၢဝ့ၢ်ဒံးဘၣ်ဒီး ကဘၣ်လဲၤဒၢးလ့ၣ်ဒ်ဒီဒီနံၤညါ တၢ်တဲဝဲဒၣ်, တနီၤနီၤန့ၣ် လၢတၢ်ဆူးတၢ်ဆါဖီခိၣ်န့ၣ်နီၤ လဲၤတတုၤဘၣ်, သံလၢတၢ်ဘၢၣ်စၢၤဒီးအိၣ်တနီၤ ပှၤဘၣ်ခူၣ်လီၤဝံၤဝဲယဲန့ၣ်နီၤ. အဃိန့ၣ် တၢ်တဲဖဲတဝီတဖျၢၣ်အပူၤန့ၣ် အိၣ်ဒီးပှၤဒီမိၢ်ဝၤခံဂၤက့နၤနီၤ, တၢ်တဲဖျိဖျိဒုးကနၣ်ဘှီဘှီနၤနီၤ, ပှၤနီၢ်ဒီမိၢ်ဝၤခံဂၤန့ၣ် ပကတဲမးထီၣ်ပှၢ်သီဒီးက့လီၤနီၤ, ထီၣ်ပှၢ်သီဝဲဒၣ်တယံာ်တမီၢ်ဒီး ပကတဲန့ၣ် အမါန့ၣ်အိၣ်ထီၣ်လၢဟုးဒီးသးလီၤ. အမါန့ၣ်အိၣ်ထီၣ်လၢဟုးသးန့ၣ်နီၤ တလါဘၣ်တလါ, တလါဘၣ်တလါနီၤ ယံာ်ထီၣ်ယံာ်ထီၣ်ပှၤနီၤ ဘူးထီၣ်လၢကအိၣ်ဖျဲၣ်ထီၣ်လံနၤဧၢ, ဟၢဖၢဆါထီၣ်လံနၤ, တဘျီန့ၣ် အဝၤန့ၣ်လဲၤကိးန့ၢ်ဝဲဒၣ်ဖံသးပှၢ်ဂိၢ်စွဲတဂၤနၤဧၢနၤ, ပှၤဖံသးပှၢ်ဂိၢ်စွဲန့ၣ် ပကတဲမးဖဲသဝီပူၤန့ၣ်ဒုး ပှၤဖိမ့ၢ်အိၣ်ဖျဲၣ်တဘျီလၢ်လၢ်သ့ၣ်ဂ့ၤန့ၣ် ဖံသးပှၢ်န့ၣ် လဲၤမၤစၢၤဝဲထီဘိလီၤ. အဃိန့ၣ် ပှၤနၤလဲၤမၤစၢၤဒီးတၢ်မိၢ်ဒၢတဂၤန့ၣ် တၢ်မိၢ်ဒၢဒုးဖိအိၣ်ဖျဲၣ်သီသီတဂၤန့ၣ် မၤသးနးတစဲးဖိနၤဧၢနၤ, ပှၤဖံဂိၢ်စွဲန့ၣ်ဂုာ်ကျဲးစၢးလၢလီၤနီၤ, မ့မ့ၢ်လၢအဝၤန့ၣ်ဒုး အိၣ်ဝဲဖဲ ပကတဲမးခါအချၢနီၤ တၢ်တဲအီၤဖံလံဧၢ, တမံၤတမံၤဒီးအံၤ နမါဒုးဖိကအိၣ်ဖျဲၣ်လီၤ, အဃိန့ၣ် ကဒိထီၣ်ပာ်ထံဖိနိဖိထံချီမနၤဖိမၤက့ၤလီၤမုၢ်ဖးဆါ တၢ်တဲအီၤ, ပှၤမ့ၢ်အဝၤန့ၣ်သ့ၣ်ဂုာ်ကျဲးစၢးလၢလီၤနီၤ, တၢ်ဖိဒုးကအိၣ်ဖျဲၣ်ဆိဆိကတၢၢ်တဂၤဒုး ပှၤသူၣ်ပိၢ်သးဝးဒီးသူၣ်ခုသးခုယဲနီၤ ပှၤ တဘျီန့ၣ် ပှၤတၢလီၤကစဲဝဲထၢကူက့န့ၣ်နီၤ ပှၤဘံၣ်ဝဲဒီးသ့ၣ်က့ဖဲန့ၣ်တက့ၢ်နၤနီၤ, တၢ်တဲအီၤကဲ ဖံလံၤမုၢ်ဧၢ, ဖဲထုးဝဲဒၣ်သ့ၣ်က့တက့ၢ်အံၤအီၤ, ပှၤ တၢ်မိၢ်ဒၢတဂၤန့ၣ်နီၤ ဖဲထုးဝဲသ့ၣ်က့တက့ၢ်န့ၣ် ပှၤဟီၣ်ကိးပသူလဲၤလီၤ, မၤတပ့ၢ်ဘၣ်ဖံဧၢ, ဆါရၤမး, ဆါရၤမးဖံဧၢနီၤ, ပှၤဒီးမဲာ်ထံမဲာ်နိကဂဲၤပျုၢ်ဂဲၤဆှါလဲၤလီၤနၤ ပှၤနီၤ မ့မ့ၢ်လၢဖံဂိၢ်စွဲတဂၤန့ၣ်ကသ့ၣ်ဒုးဂုာ်ကျဲးစၢးလဲၤလီၤနီၤ, ပှၤဖံလံၤမုၢ်ဧၢ, ဖံတဲ မံၤမ့ၢ်လၢဆူမဲာ်နၢ ဆူမဲာ်ညါဆူတစဲးဖိနီၤ, ပှၤတိၢ်ဆါနသးစဲးဖိ ဖံတဲ, အံၤဒ်အခိၣ်ဒုးဖျါထီၣ်ကယီယီလံဖံနီၤ, ပှၤနီၤ မ့ၢ်တၢ်လံၤမုၢ်တဂၤနီၤ ပှၤမိၢ်ဒၢန့ၣ် ဆူဒီးဆူ, ဖံဧၢ, ယမၤတပ့ၢ်လၢၤဘၣ်, ယမၤတပ့ၢ်ဒီးန့ၣ် ဟီၣ်ကိးပသူဝဲလၢလီၤနီၤ, ပှၤနီၤ တဲကိးပသူဝဲတဖျၢၣ်ဖိန့ၣ် မ့ၢ်အဘၣ်ဒီးမနုၤလဲၣ်တယၤတဘၣ်ဘၣ်နီၤ, အသူၣ်န့ၣ်ထီၣ်ခိၣ်နီၤ မဲာ်သၣ်မၤဘှဲၣ်ကတဲနီၤ, တဟိးတဂဲၤလၢၤဒီး တၢ်န့ၣ်တၢ်သံန့ၣ် တကသါလၢၤဘၣ်လီၤပှၤ, တဘျီန့ၣ် ဖံသးပှၢ်န့ၣ် ဖီၣ်လီၤဝဲဒ်ပှၤကၠီၣ်ထံမၤသးယဲန့ၣ်, တဘျီကိးကၠီဝဲဝၤဝၤန့ၣ် ဝ့ၢ်ဖံလံၤ, ဝ့ၢ်ဖံလံၤ ပှၤအိၣ်တၢ်ချၢတဂၤဖံတဲ, တမံၤတမံၤန့ၣ် ဟဲလီၤဆိကမိၣ်လၢဒီးကိးပူၤတလံၤထံ တဲဝဲဒၣ်အံၤ တၢ်လံၤမုၢ်အီၤန့ၣ် တဘၣ်မနုၤလဲၣ်ဘၣ်နီၤလီၤသ့ၣ်ညါဘၣ် တဲဝဲ တကသါလၢၤဘၣ် တဲဝဲ မ့ၢ်အသွံၣ်ထီၣ်ခိၣ်အီၤတယၤတဘၣ်လၢၤဘၣ်, ကဲကဲဟဲလီၤကွၢ်တထံၣ် တဲဝဲဒၣ် ပှၤ တဘျီန့ၣ် အဝၤန့ၣ်ဒ်န့ၣ် ထံချီကလၤထီၣ်ကကြီဒီး ဝဲန့ၣ် ပှၤအဝၤန့ၣ် ကၠီလီၤဝဲထံချီန့ၣ် ဟဲကံၣ်မးကြီကြီကြီကွၢ်လီၤဝဲအမါန့ၣ်နီၤ ဟီၣ်လဲၤလိၤ ဒ့မုၢ် ဟီၣ်လဲၤလိၤနီၤ, ပှၤန့ၣ်မဲာ်ထံမဲာ်နိ ဒ့မုၢ် ဂဲၤထၢဂဲၤထၢနၤ, ပှၤဟီၣ်လဲၤလိၤနၤ, ပှၤမၤတဘၣ်တၢ်ပှၤသံလံဒီး နဟီၣ်ဖျဲၣ်ဟီၣ်န့ၣ် မူန့ၣ်မူတန့ၢ်လၢၤဘၣ်နၤ ပှၤမၤတဘၣ်လၢၤဘၣ်နီၤ, ဖဲဟံၣ်တဖျၢၣ်န့ၣ်ပူၤန့ၣ် ဟံၣ်ဖိဃီဖိဒီးတၢ်န့ၣ် ပှဲၤမးဒီးတၢ်သူၣ်အုးသးအုး တၢ်သူၣ်ဘၣ်ဒိသးဘၣ်ဒိဒီးတၢ်မဲာ်ထံမဲာ်နိနီၤနီၤ, ဘၣ်ဒီးကနၣ်လၢတဲပိၢ်စၢ်န့ၣ် ဘၣ်ဒီးဖံတဂၤန့ၣ်သ့ၣ်မၤစၢၤတသ့က့ဘၣ်နီၤ, မံၤမ့ၢ်ပကခိးကနၣ်စၢ်ပၠးတထံၣ်နီၤနီၤ ပှၤနၤပတုၤလၢမုၢ်ဝါထီၣ်လီၤဒီး ပှၤဒူဖိတဝီဖိနၢ်ဟူထီၣ်သါလီၤဝဲဒၣ်လၢ ဖံဖိဒိၣ်မုၣ်တဂၤဒ်သံဒ်နီၤ မိၢ်ဒၢသံကၠူၣ်သံကၠီလီၤနီၤ, တမံၤမ့ၢ်ဒ်ပှၤမၤဂ့ၤမၤဝါဂ့ၤဒ် ပကလဲၤခူၣ်လီၤလီၤ. အဃိန့ၣ် ဘၣ်ဃးလၢအဆွေမျိုးဒ်သူၣ်တမုာ်သးတမုာ်ဘၣ်နီၤနီၤ, ပှၤသးတမုာ်ပၠးခံဘၣ်ဒီဒူၣ်ညါ, ဘၣ်မနုၤဃိလဲၣ် ဒူဖိတဝီဖိတဖျၢၣ်န့ၣ် အဝဲသ့ၣ်သ့ၣ်န့ၣ် လၢညါလၢဒ်န့ၣ် အိၣ်ဝဲဒၣ်န့ၣ်န့ၣ် ပှဲၤဒီးတၢ်မုာ်တၢ်ခုၣ်လီၤ. မ့ၢ်မၤစၢၤ မ့ၢ်လိၣ်အတၢ်မၤစၢၤတမံၤဒီး မၤတပူၤဃီအီၣ်တပူၤဃီ မၤကစုအီၣ်ကစုလီၤ အဝဲသ့ၣ်သ့ၣ်န့ၣ်နီၤနီၤ. တဘျီန့ၣ် ပှၤလဲၤခူၣ်လီၤဝဲပှၤမိၢ်ဒၢန့ၣ် ဖဲန့ၣ်ခါဘၣ်ဒီးလၢ December လါနီၤ ဖဲဝဲဒၣ် 12 လါဘဲမးသၢ ပကတဲနၤနီၤ. ခဲန့ၣ်နီၤ ပှၤလဲၤခူၣ်လီၤဝံၤလီၤန့ၣ် ပှၤတဲဟူထီၣ်သးလီၤနီၤ ပှၤသူၣ်တမုာ်သးတမုာ်ဘၣ်နီၤ. တဘျီန့ၣ် တၢ်ဆၢကတီၢ်န့ၣ် လဲၤတရံးအသးတနံၤဘၣ်တနံၤ တသီဘၣ်တသီနၤနီၤ. လဲၤတရံးအပၢၢ်တုၤလီၤလၢအဝဲဒၣ်ပကတဲမးနလါဘဲန့ၣ်နီၤ ဖဲန့ၣ်တၢ်ဆၢကတီၢ်လဲၤတရံးခံလါလံနီၤ. အဃိန့ၣ် ဖဲသဝီတဖျၢၣ်အပူၤန့ၣ်နီၤ အိၣ်ကဒီးဒီး ပတဲမးဝဲဒၣ်ဖုသးပှၢ်ဒီးယဲန့ၣ် အိၣ်ဒီးဖံသးပှၢ်ဒီးဖုသးပှၢ်ခံဂၤယဲနီၤ. ဖုသးပှၢ်န့ၣ် ဆိးက့ဖးဒိၣ်နၤ တၢ်တဲဝဲဒၣ် ဆိးက့သပှၢ်ကတၢၢ်န့ၣ်နီၤ အီကသံၣ် ပကတဲမးကသံၣ်လၢဘ့ဒီတကပၤ သ့ၣ်ဂံၢ်ဝၣ်ရှဲသ့ၣ်တဖၣ်နၤ ပှၤချီဒီးအီၣ်ဘၣ်က့ၤ အကမူၣ်ဒီးအီၣ်ဘၣ်က့ၤနီၤ အီၣ်ဘၣ်ဒ်တဘျုးကျဲအလၣ်ဒီးအီၣ်ဘၣ်က့ၤ အတံၢ်ဒီးအီၣ်ဘၣ်က့ၤနၤ. အီၣ်ဒၣ်န့ၣ် ဖုသးပှၢ်န့ၣ်နီၤ ဆိးက့န့ၣ် တကိညၢ်လီၤနီတကဲးကဲးဘၣ် ပှၤဘၣ်တဟါန့ၣ် ဘၣ်လၢမုၢ်ဘၣ်လီၤလံနၤ ပှၤ တဘျီန့ၣ် အဖိအလံၤနၤ ဖိမုၣ်အဖိခွါနၤနီၤ ဟဲဆီၣ်ထီၣ်ဝဲဆ့ၣ်နီၤလၢအဟံၣ်မဲာ်ညါန့ၣ်တဂၤ အဝဲတဲတၢ်နံၤနုၤနုၤနၤ မ့ၢ်ဖံသးပှၢ်န့ၣ်ဆ့ၣ်နီၤဖဲအဝၤကပၤနီၤ မ့ၢ်ထွါသူတၢ်ဒီးပှၤန့ၣ်ဃဲးပဲအိၣ်ဒၣ်က့ၤအဃံဒီးအဘ့ၣ်နီၤ တၢ်တဲဝဲ ဖုသးပှၢ်ဒီးတဘျါထီၣ်ထီၣ်ဘၣ်နီၤနီၤ ဖဲမ့မ့ၢ်ဖံဂိၢ်စွဲနီၤ ကသ့ၣ်ဒုးဟဲကွၢ်စၢၤဝဲက့ၤနီၤ မ့ၢ်မၤစၢၤတၢ်သံသံကစၢ်တယာ်တဘၣ်ယိၣ်ဘၣ် ဟဲဝဲဒၣ်နီၤ ပှၤနီၤ တဘျီဖဲမုၢ်ဟါလီၤတၢၤဖဲလူၤဆ့ၣ်မါဆ့ၣ်န့ၣ်သုနီၤ ဖံသးပှၢ်ဒုးအိၣ်ကဒီးတဂၤဒီးယဲန့ၣ် ဖံသးပှၢ်တဂၤန့ၣ် မ့ၢ်အလဲၤဖဲလဲၣ်လဲၤဖီလီၢ်တယာ်တဘၣ်ဘၣ် အတၢ်န့ၣ်ဟဲက့ၤဖျးဝဲဒၣ်ဖဲဖုသးပှၢ်ဖဲဆိးက့ဒၣ်န့ၣ် ဟံၣ်မဲာ်ညါန့ၣ်နီၤ ဖံသးပှၢ်တဂၤန့ၣ်နီၤ ပှၤကိးဝဲအမံၤလၢဖံဒိၣ်ခိၣ် ဖံဒိၣ်ခိၣ်နၤနီၤ ဖံဒိၣ်ခိၣ်န့ၣ် တၢ်တဲဝဲဒၣ်အိၣ်လၢသဝီခံလီၤန့ၣ် အိၣ်န့ၣ်ဟံၣ်လီၤဆီဆီတဖျၢၣ်လီၤ ဖံဒိၣ်ခိၣ်တဂၤန့ၣ်နီၤ အဃိန့ၣ် ဖံသးပှၢ်န့ၣ် ဟဲက့ၤလီၤဖဲန့ၣ် တဘူးတယံၤဒီးဝဲဒၣ်ဖဲဖုသးပှၢ်တဂၤန့ၣ် ဟံၣ်မဲာ်ညါန့ၣ်နီၤ ပှၤ တဘျီန့ၣ်ထွံၣ်န့ၣ် ထွံၣ်မီၤထီကုအိၣ်ယိာ်နၤဧၢနၤ ပှၤ တဘျီန့ၣ် ပှၤဒူဖိတဝီဖိကၠီၣ်ထံမၤသးယဲနၤဧၢ တဘျီန့ၣ် အဒံၣ်ဖိဖိလံၤသ့ၣ်တဖၣ်န့ၣ် ပှၤ တကၠိၢ်ဖိဒီးတၢ်တဲဝဲဒၣ်ဖုသးပှၢ်န့ၣ် အတၢ်ဂဲၤပျုၢ်က့ၤန့ၣ် ခံထံၣ်သၢထံၣ်ဧါ အတၢ်သံနီၤ တုၤမ့ၢ်ဖုသးပှၢ်တၢ်သံလီၤ ပှၤဖံသးပှၢ်န့ၣ် ကွၢ်လီၤဝဲပှၤန့ၣ် ဒီးဟီၣ်ဒီးယဲ တၢ်တဲဖိသ့ၣ်လံၤသ့ၣ်ဧၢ နသုဟဲကွၢ်စၢ်နသုပၢ်တဂၤဒ်ဒီး တၢ်မဲာ်သၣ်ထီၣ်ဘှဲၣ်ဂဲၤပျုၢ်မုၢ်က့ၢ်ဖိဒီး အတၢ်သံမးယဲလီၤနၤဧၢ အတၢ်သံမးလၢပှၢ်မၤတဘၣ်လၢၤဘၣ် နၤဒ်မၤတဘၣ်မၤတဖိလၢၤဘၣ် ဘျီဒုးအဝဲဘၣ်အိၣ်ပၢၢ်တုၤလၢမုၢ်ဝါထီၣ်နီၤ ပၢၢ်တုၤလၢမုၢ်ဝါထီၣ်လီၤဒုး ပှၤလဲၤတဲပျးဝဲဒၣ်တဝီသးပှၢ်နီၤ လၢတၢ်ဂ့ၢ်တၢ်ကျိၤဒ်အံၤ ဖုတၢ်ဒ်တၢ်သံလံနီၤ အဃိန့ၣ် ပကဘၣ်မၤဂ့ၤမၤဝါက့ၤလီၤ ပှၢ်နၤ ဘျီဒုးပှၤဆိကမိၣ်နီၤ တၢ်ဂ့ၢ်တၢ်ကျိၤဒုး ဖးလီၤတိၢ်လီၤဆီညါနၤဧၢနၤ ပှၤမိၢ်ဒၢန့ၣ်အိၣ်ဖျဲၣ်ဒီးသံမ့ၢ်ကဒုး ဆိကမိၣ်လီၤတိၢ်လီၤဆီ တၢ်မၤဒုးတပာ်သူၣ်ပာ်သးယဲဘၣ်နၤဧၢ တဘျီနီၤလီၤဒုး ပှၤလဲၤဆးမသၣ်ဝဲလၢတၢ်သီခိၣ်န့ၣ်နီၤ ဖဲပှၤလဲၤဆးမသၣ်တၢ်သီခိၣ်န့ၣ် ပှၤဆ့ၣ်နီၤတဲသးသကိးတၢ်တဂၤ တဂၤဒီးဒံၣ်တဖိတဖိလံမုၢ်အဖါတံၢ်ဖဲန့ၣ်နၤနီၤ မ့မ့ၢ်လၢဖံဂိၢ်စွဲတဂၤန့ၣ်နီၤ အဝဲတဲထီၣ်ဝဲဒၣ်ပှၤဒံၣ်ပှၤဖိဖိလံၤဖဲန့ၣ်သုနီၤ ပှၢ်တၢ်တဲအီၤဒုးမုၢ်ပှၢ်သ့ၣ် ဒုးဖုပှၢ်သ့ၣ် ဖိသ့ၣ်လံၤသ့ၣ် နသုတတူၢ်ဘၣ်တၢ်လီၤတိၢ်လီၤဆီနီတမံၤမံၤဧါ တၢ်တဲအီၤ တဘျီန့ၣ်ဝဲသ့ၣ်သ့ၣ်ကွၢ်သးမ့ၢ်သးယါယါဘၣ်ဖဲန့ၣ် သီခါဟီတရါဘၣ်ပိာ်အံၤလီၤ ဖဲတချုးပှၤဒွဲၣ်တၢ်ဘၣ်န့ၣ်နီၤ ဒီးတၢ်တဲအီၤဒီးဖံဂိၢ်စွဲ မ့မ့ၢ်တၢ်ဒုးလီၤတိၢ်လီၤဆီဝဲလဲၣ် အတမ့ၢ်ဘၣ်တဲဝဲဒၣ် ဖဲမနၤကီးနီၤဒ်န့ၣ် နပၢ်န့ၣ် ပကတဲမးဆိးက့နၤချုးချုးဒ်မ့ၢ်တဲဝဲဒၣ် အတၢ်ကသါက့ၤ ဖျၢၣ်ဖျၢၣ်န့ၣ်မ့ၢ်တဲဝဲဒၣ် ဘၣ်ဆၣ်သနာ်က့တုၤမ့ၢ်ဝဲဒၣ်ဘၣ်ဃးဒီးလၢဒိၣ်မုၢ်ပှၢ်ဖဲပှၤကိးဒၣ်ဖံသးပှၢ်ဒိၣ်ခိၣ်ဖံဒိၣ်ခိၣ်တဂၤန့ၣ် ဟဲက့ၤဝဲန့ၣ်ဟံၣ်မဲာ်န့ၣ် ထွံၣ်မီၤထီၣ်ကူသုတပာ်သူၣ်ပာ်သးဒီး နီၤတဲဝဲဒၣ် ဟဲက့ၤဘၣ်အီၤန့ၣ် ထွံၣ်မီၤထီၣ်ကူဖဲန့ၣ်ဒီးတဲဝဲဒၣ် တဲဘၣ်သ့ၣ်သ့ၣ်န့ၣ် ဘၣ်ဃးဝဲဒၣ်ဖဲ ဖံဒိၣ်ခိၣ်တဂၤန့ၣ် ဘၣ်သ့ၣ်သ့ၣ် အဝဲကအီၣ်ဝဲနပၢ်န့ၣ် အဝံအကျါမ့ၢ် ကဲပှၤဝံပှၤနါတၢ်ယိၤသ့ၣ်ဝံၤလီၤ တဲတဘၣ်ဘၣ်တၢ်တဲအီၤ တဘျီဒီး မ့မ့ၢ်လၢဖံဖဲအဝၤသံတဂၤန့ၣ် ပှၤဝဲဆိကမိၣ်ဒီးတၢ်ယါဟီယီ နီၤဒိၣ်မုၢ်ပှၢ် ဘၣ်သ့ၣ်သ့ၣ်ကသ့ဧါသုနီၤ တၢ်သးဝးဒီးအိၣ်တၢ်တဘျုးလါလံဒီး တကူဘျါဒ်တဘျါယဘၣ် သံဒ်တသံယဘၣ်တၢ်အံၤဒီး စးတၢ်မ့ၢ်ဝဲဒၣ် ဖံဒိၣ်ခိၣ်န့ၣ် ဟဲဖျါဖဲဟံၣ်မဲာ်ညါဝံၤဒီးအတၢ်သံ သးမ့ၢ်က့ၤဆိကမိၣ်ကဒါလၢလီၢ်ခံဒီး အဝဲဒၣ်ဖဲ ဖံလံၤလၢညါအိၣ်ဖျဲၣ်ဝဲဒၣ်ဖဲန့ၣ်လဲၣ် မၤစၢၤအီၤတန့ၢ်ဘၣ်တဂၤန့ၣ် အတၢ်သံန့ၣ် မ့ၢ်ဘၣ်သ့ၣ်သ့ၣ်အဝဲဒၣ် ဖံဒိၣ်ခိၣ်န့ၣ် အဝံအကလၤန့ၣ် ကဲဒၣ်တၢ်ဝံတၢ်နါတၢ်ဖိလိၤယဲန့ၣ် ဘၣ်သ့ၣ်သ့ၣ် လဲၤအီၣ်ဝဲဒၣ်ပှၤဝံပှၤကလၤဖဲန့ၣ်ဝဲ နီၤ ပှၤ တဘျီန့ၣ် အဝဲသ့ၣ်သ့ၣ်န့ၣ် တဲကတၢၢ်လီၤဒ်နီၤ ပှၤသီခါန့ၣ်ဟီတရါဝံၤနီၤ သီခါန့ၣ်ဟီတရါဝံၤလီၤ ပှၤပာ်ထီၣ်ဝဲဖုသးပှၢ်န့ၣ် ဖဲသ့ၣ်မုၢ်ပူၤခိၣ်န့ၣ်နီၤ ပှၤဒွဲၣ်ထီၣ်က့ၤဝဲန့ၣ်နီၤ ပှၤဒွဲၣ်ဝဲဆးမသၣ်ဝဲမၤဂ့ၤမၤဝါဝဲဝံၤဘျီန့ၣ် ပှၤဒူဖိတဝီဖိဒီး ပှၤတဲထီၣ်လံနီၤ လဲၤလီၤဖဲတဝီပူၤန့ၣ် ပှၤနၤတဲယၤတဲနၤ ပှၤမ့ၢ်ဖံဒိၣ်ခိၣ်ဒီးတၢ်ဖိလဲၣ်ဝဲနီၤ တအိၣ်လၢတဝီပူၤဘၣ် အိၣ်လၢတဝီကတီၢ်ထဲန့ၣ် အိၣ်မးတဖျၢၣ်လီၤနီၤ အဃိန့ၣ် ကဘၣ်ဘ့ၣ်ဒၣ်ပှၤဝံပှၤနါလီၤနၤဧၢနီၤ ပှၤတဲထီၣ်ဃူထီၣ်သါလီၤနၤယဲနီၤ အဃိန့ၣ်ဒီး ပှၤတဲထီၣ်ဃူထီၣ်သါလီၤဒီး တၢ်မုာ်တထံၣ်လၢမဲာ်ချံဘၣ်ဒီး မၤကီမၤခဲဒီး တသ့ဒံးတဝါဒံးဘၣ်နၤဧၢနၤ တမံၤတမံၤန့ၣ် ပှၤကကွၢ်စီပၠးမ့ၢ်တၢ်အိၣ်သးမ့ၢ်အၢအၢသီသီကကဲထီၣ်သးတမံၤမံၤဒံးနီၤနီၤ အဃိန့ၣ်နီၤ ပှၤဖဲအိၣ်ဒီးဝဲန့ၣ် တယံာ်တမီၢ်ဖဲန့ၣ်တလါခံလါ တၢ်တဲဝဲဒၣ် ပှၤနီၤ တၢ်ဒီမိၢ်ဝၤအိၣ်ဒီးခံဂၤယံၤနီၤ တၢ်ဒီမိၢ်ဝၤခဲန့ၣ် အဖိန့ၣ်အိၣ်တဂၤလံ တၢ်မၤဒ်န့ၣ် ပကတဲမး အမါန့ၣ် ဒၢကဒီးတဖျၢၣ်နီၤနီၤ ဒၢကဒီးတဖျၢၣ်နီၤ ဒၢကဒီးတဖျၢၣ်နီၤ အိၣ်ဒီးတယံာ်တမီၢ် ပမ့ၢ်တဲလၢဖုၣ်နီၤဒ်န့ၣ် အဖိန့ၣ်အိၣ်ဖျဲၣ်လီၤကဒီးတဂၤနီၤ အိၣ်ဖျဲၣ်လီၤဂီၤဘ့လ့နီၤ အိၣ်ဖျဲၣ်လီၤဂီၤဘ့လ့ ဘျီဒုးဘၣ်ဖဲမုၢ်ဆါခါန့ၣ်သုနီၤနီၤ အဝဲသ့ၣ်သ့ၣ်ဒီမိၢ်ဝၤခဲန့ၣ် မံနီၤဖဲဖိဟီၣ်ငဲတၢ်န့ၣ် အကပၤန့ၣ်နီၤ မံနီၤမၤမံဝဲအဖိန့ၣ် သးဝံၣ်တၢ်နံၤနူနံၤ တဲသကိးပျၢ်နံၤနူနံၤနၤနီၤ ပှၤ တဘျီမ့မ့ၢ်လၢဖံဒိၣ်ခိၣ်န့ၣ်ဟဲလံနၤဧၢ ဖံဒိၣ်ခိၣ်န့ၣ်ဟဲကၠီၤဝဲဒၣ်လၢဒိၣ်ခိၣ်သၣ်ဖဲန့ၣ် အိၣ်ဖဲန့ၣ်ခံဖျၢၣ်သၢဖျၢၣ်ယဲနၤဧၢနီၤ ပှၤ မ့ၢ်တၢ်ပိာ်ခွါန့ၣ်မၤမံဝဲအဖိဖဲန့ၣ်နီၤ တၢ်ပိာ်ခွါကိးဖးသူဒံၣ်ဖးသူဒံၣ်နၤဧၢ တဘျီန့ၣ်ဖံဒိၣ်ခိၣ်န့ၣ် အဝဲဟဲဖြီး ဖြီး ဖြီးတုၤဝဲဖဲဖးသူဒံၣ်ဟံၣ်ခီၣ်ထံးကိး ဝ့ဖံလံၤ ဝ့ဖံလံၤ ဝ့သူဒံၣ် ဖံလံၤ နအိၣ်ယၤဖံတဲ ပှၤ တဘျီန့ၣ်ဖးသူဒံၣ်န့ၣ် မ့ၢ်မတဂၤဟ့ၣ်ကိးဒီးတၢ်ဒီး ပှၤ အဝဲဟဲထီၣ်ဖဲဟံၣ်မဲာ်ညါန့ၣ် အဝဲဖုမၤစၢၤဖုဒီး အဝဲထံၣ်ဝဲလၢဖံဒိၣ်ခိၣ်နၤဧၢနီၤ ပှၤဘၣ်မနုၤဃိလဲၣ် ဖံဒိၣ်ခိၣ်န့ၣ် အဂ့ၢ်အကျိၤန့ၣ် ပှၤတဲအီၣ်ဝဲဖဲသဝီပူၤန့ၣ် ပှၤတကုၤလၢာ်လံဒီး ပှၤတဲလၢဖံဒိၣ်ခိၣ်န့ၣ် ကဲဒၣ်တၢ်ဝံဧါ တၢ်နါ တၢ်ယိၤ တၢ်ပျဲအမ့ၤဖိလိဧါ အအီၣ်ဝဲဒၣ်ပှၤဝံဝဲကျါ အီၣ်ဝဲဒၣ်ဖုသးပှၢ်တၢ်န့ၣ် အီၣ်ဝဲဒၣ်တၢ်ပိာ်မုၣ်မိၢ်ဒၢတၢ်န့ၣ်နၤဧၢ ပှၤတဘျီန့ၣ် ဖးသူဒံၣ်န့ၣ် အဝဲသူၣ်တနီၤသးတနီၤ သူၣ်ပိၢ်သးဝးယဲနၤဧၢ တဘျီကိးတဲလီၤကၠီဒီး ဖိလီၤဖံတဲဝဲ နဟဲလၢသးအိၣ်ဘၣ်မံၤမံၤအီၤတဲဝဲဒၣ် တဘျီန့ၣ် ဖံန့ၣ် တၢ်တဲအီၤတမ့ၢ်ဘၣ် ဖံလံၤဒီးသးထံၣ်လၢ တၢ်နၢ်ဟူလၢနဖိဒီး ဝဲဒၣ်ဖိအိၣ်ဖျဲၣ်သီ တမံၤတမံၤဒီး ဖံဒ်ဟဲလၢနသုနအိၣ်ဒီး တမ့ၢ်တၢ်တဒံးဘၣ်အဂၤဘၣ် ဖံဒီးအဲၣ်ဒိးဟဲကၠီၤဒုးအီၣ်ဝဲဒၣ်နမါဘၣ်ဃးဒီးဒိၣ်ခိၣ်သၣ် ဘၣ်မနုၤတၢ်လၢပှၤဖိအိၣ်ဖျဲၣ်သီန့ၣ် နချီဒုးအီၣ်စၢၤဝဲဒၣ် ဒိၣ်ခိၣ်သၣ်န့ၣ် မၤသးနုၢ်ထံန့ၣ်ဂ့ၤတစဲးဖိဖံလံ တမံၤတမံၤဒီး ဖံဒီးကျဲၤထီၣ်အိၣ်သကိးဒၣ်နဖိယဲတၢ်တဲအီၤ ဖံတဲဝဲဒၣ် နလိၣ်ဟဲထီၣ်ဘၣ် ဖံတဲဝဲဒၣ် နဟဲထီၣ်နာ်က့အဘျုးတအိၣ်ဘၣ် ဘၣ်မနုၤခါခါအံၤဒီး ဝံသးစူၤလီၤဖံတဲဝဲဒၣ် အအံၤဒီးဘၣ်ဒီးလၢသးမါန့ၣ်ဝဲဒၣ် အမံဒီးအဖိဒီးသးဖိဒီးအမံဒီးယလီၤအဃိန့ၣ် မၤတ့တၢ်တၢ်ဖံမံၤမ့ၢ်ဒီးဟဲဒီးလၢခံတဘျီနီၤဖံနီၤ တၢ်တဲအီၤ ဖံန့ၣ်ကွၢ်တၢ်ဒီး တၢ်တဲအီၤဖံလံဟဲတဘၣ်နီတမံၤဘၣ်တဲဝဲဒၣ် မံၤမ့ၢ်ဒီးနမါမ့ၢ်မံန့ၣ် ဖံနာ်က့တအဲၣ်ဒိးမၤတ့တၢ်ယဲၢ်ဘၣ် အဃိန့ၣ်ဖံဒ်ကပာ်လီၤန့ၢ်နၤဝဲဒၣ်ဒိၣ်ခိၣ်သၣ်ဖဲတၢ်ဖးလၢ်အံၤအီၤ မ့ၢ်ချုးမ့ၢ်ဒၣ်ချီစၢၤနမါ ကဂုၤဒီးနမါဒီးနုၢ်ထံတကအိၣ်တစဲးဖံတဲ ပှၤလၢန့ၣ်တဂၤဒီးမၤတဘၣ်မၤတသ့မၤတဘၣ်လၢၤဘၣ်နီၤ အုၣ်လီၤလူၤအုၣ်လီၤဃီ ဖံတဲဝဲသးကမၤထီၣ်ဝဲဒၣ်တဲဝဲ တဲဝဲဒၣ်ယဲနၤဧၢ တဘျီန့ၣ် ဖံဒိၣ်ခိၣ်န့ၣ်က့ၤဝဲဒုကျူဒုကျူက့ၤစိခိၣ်စိနၢ်န့ၣ်နီၤ တတဲပိၢ်တဲအါတၢ်အံၤဘၣ် ဖံဒိၣ်ခိၣ်တဂၤန့ၣ် ပှၤနၤ ပၢၢ်တုၤလၢမုၢ်ဟါလီၤဘျီနၤ ပှၤအဝဲသ့ၣ်သ့ၣ်ဒီမါဝၤ ဝဲဒၣ်ဖးသူဒံၣ်ဒီးအဖိဒီးမါန့ၣ် အီၣ်မ့ၤအီထံဘျီမံဝဲဖဲဒီးကိးပူၤန့ၣ် ခးတံၢ်အခံလၢခးတံၢ်ကြဲးလၢကၠီလၢဝ့ၢ်ဒိၣ်သ့ၣ်မနၤ ခးတံၢ်လၢကၠီနၤကဒ့ပီးန့ၣ်နီၤ တဘျီန့ၣ် အဝဲသ့ၣ်သ့ၣ်န့ၣ်နီၤ မံ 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 မံဒီးတၢ်န့ၣ်နီၤ ပှၤတၢ်တဲဝဲဒၣ်လၢ ဖးဖီမုၢ်တကွၢ်မုၢ်လၢတၢ်ဘှ့ၣ်တၢ်ဘှီၣ်န့ၣ်သုနၤနီၤ ဘၣ်ဖဲပှၤမံမုာ်ဝဲဒၣ်ဖၢမုၢ်န့ၣ်နီၤ တၢ်တဲဝဲဒၣ်ဖးသူဒံၣ်န့ၣ် ဖဲဟံၣ်ကပၤနီၤဒ်န့ၣ် အဝဲသူၣ်အဝဲဘုၣ်ဝဲဒၣ်လၢဆီတကရၢယံၤမၤဝဲဒၣ်နီၤ ဘုၣ်အီၣ်ဘုၣ်အီဝဲဒၣ်အဒံၣ်အမဲာ်ဆါဝဲဒၣ်နၤနီၤ ဘုၣ်ဒီးဖဲဆီဖဲန့ၣ်တကရီနီၤ ပှၤတကၠီဖိန့ၣ် အဆီကိးညီကတီကတီကတီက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 ီ ပှၤဆီကိးညီစံၣ်တိၤရံဖဲတကပိာ်ပူၤန့ၣ် ပှၤတဘျီန့ၣ် အဝဲသ့ၣ်နီၢ်ဒီမိၢ်ဝၤခဲန့ၣ် နီၢ်သးလံနၤ ဒီမိၢ်ဝၤခဲန့ၣ် နီၢ်ထီၣ်သးဘျီဒီး ပှၤအမါတဲအီၤ မ့ၢ်ဘၣ်ကၠီကၠီ တမ့ၢ်ဘၣ်လဲၤ အဝဲဒၣ် မတၤဒုးဆီသီၣ်တခါန့ၣ်လဲၣ်နၤနီၤ တဘျီအဝၤန့ၣ် ဂဲၤဆၢထၢၣ်ကွၢ်တၢ်ဃဲ ဃဲ ဃဲ တဘျီန့ၣ်ဆၢထၢၣ်ကွၢ်န့ၣ် တၢ်လဲၤဖဲန့ၣ် သူ သူ သူန့ၣ် တမ့ၢ်လၢတၢ်လါကပီၤလီၤခွံကၠီတမ့ၢ်ယဘၣ်နၤဧၢနၤ ဖျါဖဲန့ၣ် ခံခံပှၤပှၤဖံပှၤက့ၢ်အဂီၤဖျါလီၤဃာ်ပှၤကူပှၤကညီန့ၣ် အတၢ်လဲၤလီၤဖဲပကတဲမးဖဲဝဲဒၣ် ဆီကရၢၢ်ပူၤန့ၣ် လူၤဖီၣ်ဝဲဒၣ်ဆီခိၣ်မ့ၢ်ဘီးဝဲကိးအ့ၣ်ဝဲတယၤတဘၣ်ဝဲနၤဧၢနၤ တဘျီတမ့ၢ်ဘၣ်တဲဝဲဒ့မုၢ် သးထံၣ်ပှၤကညီသူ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 တဂၤနၤတၢ်တဲအီၤ သးကလဲၤကွၢ်ကၠိၣ်စၢ်ဘျးတထံၣ် တဘျီန့ၣ်အမါတဲအီၤအံၤ လဲၤတဂ့ၤတဲဖးဖုပှၢ်ဧၢ အိၣ်ကၠီတဲဝဲဒၣ် ဘၣ်သ့ၣ်သ့ၣ်ဒီးကဘၣ်ဒီးဝဲဒၣ်တၢ်ဝံတၢ်နါဖဲ မ့ၢ်အအီၣ်ဝဲဒၣ် ပှၤမိၢ်ဒၢတဂၤန့ၣ်ဒီး ဖုသးပှၢ်တဂၤန့ၣ် တဲတဘၣ်ဘၣ် မ့ၢ်မ့ၢ်သးကလဲၤကွၢ်ယၤလံ တဘျီန့ၣ် ဖးသူဒံၣ်န့ၣ် ပှၢ်သးတယံၤနၤဧၢပှၤတဂၤန့ၣ် တဘျီန့ၣ် အဝဲလဲၤထုးဒီးပဲၤပျိလၢအဟံၣ်ကပၤထံးန့ၣ် တဘျီဝဲလဲၤစံၣ်လီၤလၢဟံၣ်ခီၣ်ထံးလီၤကိးကၠိန့ၣ် မၤတကမၤဟ့ၣ်မၤဆီတၢ်လဲၣ် မၤတၢ်လဲၣ် ကၠီသူကၠီဝါတဲပၠး တတဲပၠးတဲပၠး ယခးထွဲသု နခံဒီးကျိခံကျိနီၤတၢ်တဲအီၤ ပှၤ တဘျီတၢ်သူသူဒံၣ်န့ၣ် ကွၢ်ဃီၤတၢ်ဘျးနီၤ လၢမုၢ်နၤတၢ်ခံးန့ၣ် မ့ၢ်ကၠီသူကၠီဝါတဲတဘၣ်ဒီး ခိၣ်သးဃံဆူၣ်ဖုထုဖါတၢ်တဘျီ ကစံၣ်မးတူၢ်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  ကစံၣ်ဝဲတပီၤကျါန့ၣ်နီၤ ကဲလီၤမၢ်ဖဲကွၢ်ပူၤန့ၣ်နီၤ ကွၢ် တဘျီဒီးကွၢ်ထွဲလီၤဒီး တဘၣ်လီၤနၤဧၢနၤ တဘျီရ့ဒိၣ်လၢအမါ တဘျီဟဲက့ၤမံနီၤဖဲမါကပၤန့ၣ်နီၤ တဘျီတဲပၠးဝဲမါန့ၣ် ပှၤ ဖးမုၢ်ပှၢ်တဲသးတသ့ၣ်ညါမ့ၢ်ကၠီသူကၠီဝါ မ့ၢ်ဘၣ်ဒီးဝဲဒၣ် ဖံဒိၣ်ခိၣ်တဂၤန့ၣ် တဲတဘၣ်ဘၣ်တဲဝဲဒၣ် မုၢ်ဆါခီန့ၣ် အဲၣ်ဒိးဟဲအိၣ်သကိးနၤက့ၤ ဒီးနဒ်နဖိန့ၣ်, ဘၣ်ဆၣ်သနာ်က့ဒ်ကၠီန့ၣ် ကၠီတအဲၣ်ဘၣ်, ကၠီန့ၣ်တၢ်ပလီၢ်ဂ့ၤန့ၣ်တၢ်အူတဲဝဲဒၣ်, အဃိန့ၣ် ကၠီန့ၣ်နၤအီၤတဘူၣ်ဘၣ်တဲဝဲဒၣ် မ့ၢ်ဝံနၤတဝံနၤဒီးတလီၤတံၢ်ဘၣ်မးတဲဝဲဒၣ်, အဃိန့ၣ် မ့ၢ်ဘၣ်သးမံမံတၢ်တဲအီၤဒ်မုၢ်, မုၢ်မ့ၢ်ဆိမးဒီး အဝဲဒၣ်ကၠီကကွၢ်ကျဲၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တဘျီညီလီၤန့ၣ်နီၤ အဝဲမါန့ၣ်မံနီၤ အဝၤဒ်မံတန့ၢ်ဘၣ် ဆ့ၣ်နီၤခိးဝဲအမါန့ၣ်နီၤ အဖိန့ၣ် အီၣ်ဝဲနုၢ်န့ၣ် ကၠွဲကၠွဲကၠွဲနီၤ, တဘျီန့ၣ် အိၣ်ခိးဝဲအမါန့ၣ်နီၤ အိၣ်ခိး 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 ပၢၢ်တုၤလၢမုၢ်ဝါထီၣ်န့ၣ်နီၤ, ပၢၢ်တုၤလၢမုၢ်ဝါထီၣ်လီၤလၢန့ၣ် ပှၤတဘျီန့ၣ် အဝၤန့ၣ် ဖီအီၣ်တ့အီၣ်စုဝဲဒၣ်အမါနီၤ နဟ့ၣ်ကၠိၣ်ထံအမ့ၤဖိအမ့ၤတၢ်တိၢ်တၢ်ဂဲၤဝံၤလီၤန့ၣ် အဝဲလဲၤလီၤကွၢ်လၢဆီကပီၤန့ၣ်နီၤ ပှၤန့ၣ် လဲၤလီၤကွၢ်ဖဲဆီကပီၤဝံၤဒီး အဝဲဖုးမၤဆၢဖုးဒီး ပှၤန့ၣ် ဆီကပီၤဝံၤနီၤ ဆီဒ်အိၣ်ညါတဘျုးဆံညါယဲၢ် ပှၤတၢ်သံယဲတစှၤဘ့ၣ်ဘၣ်နီၤနီၤ, တဘျီကွၢ်ဝဲဆီသ့ၣ်တဖၣ်နီၤဒီး အပှ့ၤကဖုးဒီး တဘၣ်ဘ့ၣ်ဘ့ၣ်န့ၣ် တၢ်လီၤမၢ်လၢကၠီ အိၣ်ထီၣ်ဖဲတၢ်မိၢ်ပှၢ်လီၤနီၤ ဘၣ်ဘ့ၣ်ဘ့ၣ်ဒီးကိးဘိတိၢ် ဘၣ်ဘ့ၣ်ဘ့ၣ်န့ၣ် ဝ့ၤပလံကိးဘိန့ၣ် ကၤဖဲန့ၣ်ခံချံးသၢချံးနီၤ ပှၤ တဘျီန့ၣ်လၢဟံၣ်ပူၤန့ၣ် ပှၤပှၤတမှံၤဒ်နသ့ၣ်ညါတၢ်လီၤ ပှၤကညီလၢလာ်န့ၣ် မ့ၢ်တနီၤနီၤန့ၣ်ဃူယဲလီၤနီၤ, မ့ၢ်နၢ်ဟူဒီးလၢပှၤဒံၣ်ဝဲဖိအိၣ်သီန့ၣ်နီၤ တနီၤနီၤဟဲဟ့ၣ်ဂံၢ်ဟ့ၣ်ဘါဝဲနီၤ, ဟဲကၠီၤန့ၢ်တၢ်အီၣ်တၢ်အီဝဲတစဲးဖိတမှဲးဖိနီၤ အဝဲမၤဝဲဒၣ်ယဲန့ၣ်ဒ်ဧါ, တဘျီဒီးပှၤဖးသိဒ်န့ၣ်မၤတဘၣ်လၢၤဒီး ပှၤဆီလၢန့ၣ် အဝဲခူၣ်လီၤက့ၤဝဲအီၣ်တဘူၣ်ဘၣ်, တဘျီက့ၤထီၣ်ဝဲဟံၣ်ပူၤနီၤ က့ၤထီၣ်ဟံၣ်ပူၤန့ၣ် ပှၤပှၤဟဲညါဒီဒူၣ်ဝဲဆွဲဖံးအီၤန့ၣ် ဟဲဟ့ၣ်ဂံၢ်ဟ့ၣ်ဘါဝဲယဲန့ၣ်ဧၢ ပှၤဘျီဒီးအဝဲကွၢ်ဖဲပှၤတမှံၤသ့ၣ်တဖၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ တဲသကိးတၢ်နံၤနူနံၤနီၤ ပှၤတဲဝဲဒၣ်ဘၣ်ဃးဒီးလၢဖံဒိၣ်ခိၣ်ဒီးန့ၣ် အဂ့ၢ်အကျိၤနီၤ, ပှၤတဲနၤတဲယၤတဲလီၤန့ၣ်ပှၤ, တဘျီန့ၣ်ဖးသူဒ်န့ၣ် ကနၣ်ဃီၤဝဲဃဲ ဃဲဃဲ ဘျီဖးသူဒ်လဲၤဃုသုးဘူးသးဃဲ ဖးသူဒ်လဲၤသုးဘူးလိာ်သးဃဲလီၤန့ၣ် ပှၤတၢ်တဲအီၤဖံ, ဖုသ့ၣ်ဧၢနီၤ တၢ်တဲမုၢ်အဖါတံၢ်သ့ၣ်, ပှၤသးကတဲသုတၢ်တမံၤနီၤ တၢ်တဲအီၤ, ဖဲမဟါကိးမုၢ်ဆါခီန့ၣ် ဖံဒိၣ်ခိၣ်န့ၣ်အီၤဒ်န့ၣ် အတၢ်ဟဲလၢသးအိၣ်, သးသံကွၢ်အတၢ်ဟဲမၤမနုၤလဲၣ်, အတၢ်ဟဲကၠီၤဝဲဒၣ်တဲဝဲဒၣ်ဒီးဒိၣ်ခိၣ်သၣ် တဲဒၣ်လၢဒ်သိးပှၤဖိအိၣ်ဖျဲၣ်သီန့ၣ် ဘၣ်ဖျဲၣ်ဒုးအီၣ်လၢဒိၣ်ခိၣ်သၣ်အထံယဲန့ၣ်ယဲန့ၣ် အနုၢ်ထံအိၣ်ယဲန့ၣ်ယဲန့ၣ်တဲဝဲဒၣ်, ဘၣ်ဆၣ်သနာ်က့ဒ်သးတူၢ်လိာ်တဘူၣ်နီၤတဲဝဲဒၣ်, အဃိန့ၣ်မၤမကၠီမကၠီပၢၢ်တုၤလၢမုၢ်နၤခီဖးဖီမုၢ်တကွၢ်မုၢ်တၢ်ဟဲသူသူတဒုယဲ, အတၢ်ဟဲအီၣ်မၤသးဆီဒ်ပှၤတဘျုးဘ့ၣ်နၤနီၤတဲဝဲဒၣ် ပှၤတဘျီန့ၣ်ဖဲဖံဝီစွဲန့ၣ် ကနၣ်ထီၣ်ယၤ အၢန့ၣ်နထံၣ်ဧါတဲဒၢမုၢ်ပှၢ်, သးတဲနၤလံ, ကဘၣ်မ့ၢ်ဝဲဒၣ်ဖံဒိၣ်ခိၣ်တဂၤန့ၣ်လီၤ. ဘၣ်မနုၤမုၢ်ဆါခါန့ၣ် အတၢ်ဟဲကွၢ်ပာ်တၢ်လီၢ်တၢ်ကျဲတယၤတဘၣ်ဘၣ်. အဃိန့ၣ်မုၢ်ဟါလီၤဒီးတၢ်ဟဲအီၣ်ဝဲဆီဒ်ဘၣ်ဒီး ကဘၣ်မ့ၢ်ဒၣ် ဖံဒိၣ်ခိၣ်တဂၤန့ၣ်လီၤနၤဧၢ. ပှၤနၤတဲပလုၢ်ပၢ်လၢ်ယၤတဲပလုၢ်ပၢ်လၢ် ပှၤဒူဖိတဝီဖိလၢအကတီၢ်ထံးဒီးတၢ်တဲအီၤဒီး မ့ၢ်ဒ်ကဘၣ်မၤဂ့ၤလီၤတဲဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်သးတဘၢဘၢ, ပမ့ၢ်သ့ၣ်ညါလီၤတံၢ်လၢဖံဒိၣ်ခိၣ်ယီၤဒီး ပကဘၣ်ဃုကျဲတဘၢဘၢသ့နၤနီၤ. ကန့ၣ်သ့ၣ်တဝီသးပှၢ်သ့ၣ်ဟဲအိၣ်သကိးဝဲဒၣ်ယဲနၤနီၤ. နၤတဲယၤတဲလီၤဒ်ကဲ တဘျီဒ်မ့မ့ၢ်လၢပကတဲမး ဖးသူဒံၣ်အီၤတၢ်တဲအီၤကဲဒီး ဖးသူဒံၣ်ဝဲလဲၣ် မ့ၢ်ဘၣ်ဃးလၢလၢညါတၢ်ပိာ်မုၣ်ဖဲအမိၢ်ဒၢသံလၢညါဆိဆိကတၢၢ်တဂၤန့ၣ် အဝၤန့ၣ်သ့နီၤ. တၢ်တဲအီၤကဲဖါတံၢ်သ့ၣ်ဖံသ့ၣ်ဖုသ့ၣ် တမံၤတမံၤဘၣ်မၤယဲတဲဝဲဒၣ်. အဃိန့ၣ် တဘျီညါအံၤဒ်ပသ့ၣ်ညါလီၤတံၢ်လံနီၤ မ့ၢ်ဘၣ်ဃးဒီးလၢဖံဒိၣ်ခိၣ်တဂၤန့ၣ် ကဲဒၣ်ဖိလိာ်တၢ်ဝံတၢ်နါန့ၣ် အဃိန့ၣ်ဒ်တၢ်တနၤညါဒ် ပကလဲၤလၢဟံၣ်လီၤတဲဝဲဒၣ်. ပကလဲၤဂၤမ့ၢ်အါတကဲး ပလဲၤမ့ၢ်တုၤန့ၣ် ပကနီၣ်စံၣ်လီၤက့ၤတဝီပူၤလီၤ ပတမၢအိၣ်လၢတဝီပူၤလၢၤဘၣ်. ပနီၣ်စံၣ်အီၤမ့ၢ်တစံၣ်အီၤဒီး ပကမၤလီၤတဲဝဲဒၣ်. ပမ့ၢ်ဘၣ်တီၢ်ဒီးပကတီၢ် ပမ့ၢ်ဘၣ်မၤဆူးမၤဆါဒီး ပကမၤဆူးမၤဆါလီၤတၢ်တဲအီၤ. အဃိန့ၣ် ဆိကမိၣ်ဆိကမးယလဲၣ်တဝီသးပှၢ် ပှၤ တဘျီန့ၣ် တဝီသးပှၢ်န့ၣ် ဆိကမိၣ်ဒၣ်ယၤ အၢ တၢ်တဲဝဲ မ့မ့ၢ်လီၤတံၢ်လၢဖံဒိၣ်ခိၣ်တဂၤန့ၣ် မ့မ့ၢ်တၢ်ဟူးတၢ်ဂဲၤဒီး တၢ်အိၣ်သးဝဲဒီး ဒ်သိးသးကဲဒၣ်တဝီသးပှၢ်တဂၤအသိး သးဘၣ်ကဟုကယာ်ဒၣ်သးပှၤဒူဖိတဝီဖိလီၤ. အဃိန့ၣ် သုတၢ်ဂ့ၢ်ကီန့ၣ် ဒ်သိးသးတၢ်ဂ့ၢ်ကီလီၤ. အဃိန့ၣ် ခဲမၤကီး မုၢ်မ့ၢ်လီၤနုာ်န့ၣ် လဲၤအိၣ်ဖှိၣ်ပာ်လၢသးဟံၣ်သးဃီန့ၣ် လဲၤကၠီၤပှၤကညီလၢကျိအိၣ်သ့ၣ်တဖၣ်န့ၣ် ကၠီၤထီၣ်ဒီးကျိတဝၣ် လၢအိၣ်လၢမ့ၣ်အူဖးဆါသ့ၣ်တဖၣ်န့ၣ် ကၠီၤထီၣ်လၢအိၣ်ဆီကြီမနၤကြီ မ့ၢ်ဝဲဒၣ် စိခံမနၤခံဧါ ဟးတဲပၠးဝဲဒူဖိတဝီဖိဘၣ်ဃးပိာ်ခွါလၢသူၣ်နၢၤသးနၢၤသ့ၣ်တဖၣ်န့ၣ် ပှၤတဲသကိးတပျၢ်ဖိလီၤန့ၣ် ဖါသူဒံၣ်နခွဲးလီၤဝဲမ့ၤဖိထံဖိလီၤပျဲအီၣ်ဝဲပှၤသူၣ်က့သးပှၢ်မ့ၤဖိထံဖိဝံၤလီၤဒီး နတဲသကိးဒၣ်ယၤတဲသကိးဝဲန့ၣ်တပျၢ်ဖိလီၤဒီး အဝဲသ့ၣ်န့ၣ်တီၢ်ဖျါသးတက့ၢ်ဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်နီၤ. တၢ်မၤမ့မ့ၢ်လၢဖါသူဒံၣ်ဒီး တၢ်တဲဝဲဒၣ်မ့ၢ်တၢ်တနၤညါဒီး လဲၤပၠးဝဲဒၣ်တဝီသးပှၢ်ခံတသ့ဘၣ် တၢ်ဖိန့ၣ်အိၣ်ဖျဲၣ်သီဒံးဧါ ကဘၣ်ကဟုကယာ်ဝဲဒၣ်အဖိန့ၣ် တဘျီန့ၣ် တၢ်ဆၢကတီၢ်န့ၣ်လဲၤတရံးသး တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်ဒီး ပှၤ ပၢၢ်တုၤလၢမုၢ်လီၤနုာ်လၢ ကစၢၢ်ချၢမုၢ်လီၤယဲၢ်ဘီဖဲန့ၣ် ပှၤတကၠိဖိလၢဖးကန့ၣ် ပကတၢ်ဖဲလူဆ့မၤဆ့န့ၣ်သ့ ပှၤပှၤဒူဖိတဝီဖိဒီးဟဲမၤအိၣ်မးတဆံတဂၤတဆံခံဂၤယဲၢ်နၤ ပှၤတနီၤလၢကျိဝါအိၣ်သ့ၣ်န့ၣ် ပဲပျိသ့ၣ်အိၣ်ပဲပျိလဲၤလဲၤလီၤ. ပဲပျိဒီးခဲလၢာ်ခဲဆ့ဒီး ပှၤယဲၢ်ခိၣ်ဃုခိၣ်ဒီးအိၣ်ယဲၢ်နၤ တၢ်တဲဝဲဒၣ် လၢသုးခါဃၢၤသ့ၣ်တဖၣ်န့ၣ် ဒီးဃ့ဒီးကွၢ်ဒီးပာ်ယဲၢ်နၤ ပှၤဟဲကၠီမၤညါတစိခံန့ၣ် တဂၤတခံ တဂၤတခံ တဂၤတခံနၤ ကဲ တဝီသးပှၢ်ဧၢ တမံၤမံၤအံၤဒီး ပကတဲာ်ကတီၤပသးဝံၤလံနီၤ တၢ်ခဲလၢာ်ခဲဆ့ဒီး ပအိၣ်ခိးလၢနၤလီၤတၢ်တဲအီၤ. ဒီး တဝီသးပှၢ်န့ၣ် တၢ်ဘၣ်တၢ်လၢအီၣ်မ့ၤဒီးယ့ၣ်နၤ, အီၣ်မ့ၤတဘျီခီၣ်လဲၤလၢဃုာ်လဲၤလၢသံဟဲက့ၤနီၤကး တၢ်တဲအီၤ ဖိဒိၣ်ကၢ်လံၤသ့ၣ်, တမံၤတမံၤဒီး ဟဲထီၣ်အိၣ်ဘှံးအိၣ်သါဆိဘၣ်ကၢလံအပူၤတဲဝဲ, ခီတုၤလၢမုၢ်ဟါလီၤတုၤမုၢ်မုၢ်နီၢ်နီၢ်မးတဲဝဲ ခါခါဘၣ်လၢသးဟဲက့ၤဒီး သးတအိၣ်ဘှံးအိၣ်သါဘၣ်ဒံးက့ဘၣ်တဲဝဲ, အဃိန့ၣ် ဘၣ်လၢသးအီၣ်မ့ၤလီၤ တမံၤတမံၤဒီး နသုဟဲတုၤလၢအီၣ်မ့ၤသကိးလၢဖါတံၢ်ဧါ, ဖါတံၢ်ဖီအီၣ်ဆီညၣ်တၢ်တဲအီၤ တၢ်တဲအီၤဖါတံၢ်တဲဝဲ အီၣ်မ့ၤအီထံဝံၤလံ ဆၢကတီၢ်ခါအံၤပှၤ မ့ၢ်ဘၣ်ဃးမ့ၤဖိထံဖိဒ်ယုၢ်တနုာ်လၢၤဘၣ်တဲဝဲဒၣ်, ဆိကမိၣ်လီၤတၢ်အိၣ်တၢ်ကဲထီၣ်သးသ့ၣ်တဖၣ်အံၤ ပှၤသူၣ်ကိၢ်သးဂီၤလၢဒ်ဖိဖိလံၤဂီၢ်တၢ်မးတၢ်တဲအီၤ, နတဲန့ၣ်မ့ၢ်တၢ်တဲအီၤ ကဲမံၤမ့ၢ်ဖါတံၢ်ဒီး ကအီၣ်ကြီဆိမ့ၢ်ဒ်တၢ်တဲအီၤ ပှၤလၢပှ့ၤကတဲမးလီၤ မၤတၢ်ထဲတၢ်ဒီဒီနံၤ, အဝဲဒၣ်ဖံးတၢ်မၤတၢ်ဒီဒီနံၤန့ၣ်တၢ်တဲအီၤ ပှၤ တဘျီတဝီသးပှၢ်န့ၣ်နီၤ အီၣ်မ့ၤအီထံဝံၤလီၤန့ၣ် ပှၤကဲ ကဘၣ်ဒီးဖဲန့ၣ် 8 နၣ်ရံၣ်နီၤ, 8 နၣ်ရံၣ်ဒီးမုၢ်ဟါတုၤမုၢ်နီၢ်ဒီးနီၤ, ပှၤနီၤ တဝီသးပှၢ်န့ၣ် ကၠီထီၣ်ဝဲဒၣ်ကျိတခိၣ်နၤဧၢနီၤ ကဲ ဒွဲၣ်ထီၣ်သုစိခံနီၤ ပှၤသ့ၣ်တဖၣ်န့ၣ် ဒွဲၣ်ထီၣ်စိခံဝံၤလီၤဒ်န့ၣ်နီၤ ဖဲမ့ၢ်ဒူဖိတဝီဖိတနီၤနီၤန့ၣ်မံလံနီၤနီၤ, တဘျီန့ၣ် ပှၤကညီဖဲန့ၣ်တဂၤ 12 ဂၤဒီးတဝီသးပှၢ်န့ၣ် 12 ဂၤနီၤ ခဲလၢာ်ခဲဆ့န့ၣ် 12 ဂၤ, ပၣ်ဃုာ်ဒီးလၢညါဝဲဒၣ် အဝဲဒၣ်တၢ်ပိာ်ခွါလၢညါမၤသံတဂၤန့ၣ် မိၢ်ဒၢတဂၤန့ၣ် တဘျီန့ၣ် အဝဲသ့ၣ်န့ၣ်လဲၤနီၤ, တဘျီဝဲသ့ၣ်လဲၤညါကပြုၢ်ပာ်ညါနီၤ လဲၤတဲဝဲဒၣ်သီၣ်ဝဲန့ၣ် ပူလူပလါပူလူပလါနီၤ, ထိၣ်လီၤခိၣ်လၢတဝီခံလီၤန့ၣ်နီၤ မုၢ်နုာ်တကပၤန့ၣ်, တဘျီလဲၤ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 ကွၢ်ကၠိဒၣ်လၢ အယံၤန့ၣ်နီၤ ကွၢ်ကၠိဒၣ်ဘၣ်ဃးလၢဖံဒိၣ်ခိၣ်အဟံၣ်တဖျၢၣ်န့ၣ် အိၣ်မးဘှ့ၣ်ယုၢ်လီၤ တၢ်ပှၤမံလဲၤမုၢ်နၤတၢ်ခံးလီၤန့ၣ် အိၣ်ဘှ့ၣ်ဘှ့ၣ်ယုၢ်န့ၣ်နီၤ, ဖံသးပှၢ်န့ၣ်အိၣ်တဂၤယံာ်လီၤနၤနီၤ တဘျီန့ၣ် အဝဲသ့ၣ်သ့ၣ်န့ၣ်လဲၤဘူးထီၣ် ဘူးထီၣ်ဘူးထီၣ်ဘူးထီၣ် ဘူးကတုၤဝဲဒၣ်တုၤလီၤဝဲဒၣ်ဖဲဖံဒိၣ်ခိၣ်န့ၣ် ဟံၣ်ခီၣ်ထံးဘျီန့ၣ် ပှၤမ့ၢ်တၢ်ပိာ်ခွါလၢညါမၤမိၢ်ဒၢန့ၣ်သံန့ၣ် ကိးပသူကိးကၠိနီၤ, ဝဲဖံ ဝဲဖံဖိလိာ်တၢ်ယိၤတၢ်ပျဲၢ်, နဟဲလီၤဝဲလၢတထံၣ်တၢ်တဲအီၤ, ကိးပသူန့ၣ် ပလုၢ်ပလၢ်ကလုၢ်ဒိၣ်ဃဲ, ပှၤတကၠိဖိန့ၣ် ဖံဒိၣ်ခိၣ်န့ၣ် ကြၢးအုၣ်ထီၣ်သးလံ လီၤဟဲကွၢ်ထီၣ်ဒီး ဖဲလီၤဖံလံၤဖိဒိၣ်ကၢ်လံၤသ့ၣ်, ဖံတဲ တၢ်နသုမၤလၢမုၢ်နၤတၢ်ခံးဒီး ဘၣ်လၢဖံမံလံဒီး နတၢ်အံၤဒီး မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ် ဖံလံၤ, ဟ့ၣ်ဒီးဖံ, နတဘၣ်လိၣ်တဲပိၢ်တဲအါတၢ်တဂ့ၤ, နတၢ်ဂ့ၢ်တၢ်ကျိၤနယိၤစီၤသးသ့မး နဟးအီၣ်ပှၤကူပှၤကညီ နကဲဒၣ်ပှၤဝံပှၤညါ နကဲဒၣ်ဖိလိာ်တၢ်ယိၤတၢ်ပျဲၢ်န့ၣ်တဲဝဲဒၣ်, အံၤဒုး နၤဒ်နတဘၣ်လိၣ်အိၣ်လၢတဝီပူၤလၢၤဘၣ် ပကနီၣ်စံၣ်နီၤနၤလီၤတဲဝဲ, ပနီၣ်စံၣ်နီၤနၤမ့ၢ်တန့ၢ်အီၤန့ၣ် ပကမၤဆူးမၤဆါနၤလီၤတၢ်တဲအီၤ, ပှၢ်နၤ တဘျီန့ၣ်ဖံန့ၣ် ကွၢ်တၢ်ကလံၤကလါကလံၤကလါ တယၤတၢ်ခိတၢ်ခံတဘၣ်နၤ, ဒီးတၢ်တဲအီၤဖံလံၤ တဝီသးပှၢ်သ့ၣ် ဖိဒိၣ်ကၢ်လံၤသ့ၣ် ဖိသ့ၣ်လံၤသ့ၣ်, နသုတဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ဖံတယၤတဘၣ်လၢၤနၤနီၤ, အဃိန့ၣ်မံၤမံၤမ့ၢ်တၢ်ဂ့ၢ်တၢ်ကျိၤကဲထီၣ်သးသ့ၣ်တဖၣ်ဒီး မ့ၢ်နသုဆိကမိၣ်ကမၣ်ဖံဟီတယၤတဘၣ်ဘၣ်, အလါဆိကမိၣ်ဆိကမိၣ်မးနၤလၢၤတဲဒၣ်, ပှၤကညီဖိလိာ်တၢ်ဝံတၢ်နါမ့ၢ်န့ၣ် ဆဲးလီၤသးကညီၤသးသ့တၢ်မးတဲဝဲဒၣ်, အံၤတမံၤမံၤဒီး မုၢ်မ့ၢ်ဝါထီၣ်ဒီးဝဲပကနီၣ်စံၣ်နၤလီၤတၢ်တဲအီၤ, အဃိဒီးကတဲာ်ကတီၤဘၣ်နတၢ်ဖိတၢ်လံၤ, နမ့ၢ်တနီၣ်စံၣ်နၤ နမ့ၢ်တစံၣ်တဘၣ်ဒီး ပကမၤဆူးမၤဆါနၤလီၤတဲဝဲ, ပှၤတဲပီကတၢၢ်လဲၣ် တကၠိဖိန့ၣ်ကျိပိာ်ထီၣ်လံနၤ ကျိပိာ်ထီၣ်န့ၣ်နၤ ကျိပိာ်ထီၣ်လၢအယံၤနၤ, တဘျီတဝီ ပှၤဒူဖိတဝီဖိဟဲပၠးတဝီသးပှၢ်ခံသ့ၣ် ကွၢ်သးမနုၤကလံၤကျါ, ဒီးကျိပိာ်ထီၣ်ဃါဖိလီၤတဲဝဲ, တဘျီန့ၣ် အဝဲသ့ၣ်သ့ၣ်ကနၣ်ထံန့ၣ် ကျိပိာ်န့ၣ် သီၣ်လိၤလၢဖါသူဒံၣ်တကပၤန့ၣ်, ဒီး မရၤခးပိာ်ထီၣ်ကျိမ့ၢ်ဘၣ်ဒီးဖါသူဒံၣ်ဝဲ တမံၤတဝီသးပှၢ်တဲထီၣ်ဝဲဒၣ်, တကၠိဖိလီၤကျိပိာ်ထီၣ်ဒီးထံၣ်နၤန့ၣ် တဝီသးပှၢ်အပှၤလိၤညါလၢၤဘၣ်, ကျိပိာ်ထီၣ်ခံထံၣ်ဒီး ဘၣ်ဒီးတၢ်အၢတၢ်သီဒီး ကဘၣ်ကဲထီၣ်သးမံၤမံၤနၤဝဲဒၣ်, ပှၤကဘၣ်မၤယဲလဲၣ်နၤ, ကွၢ်ဒီးလၢဖံသးပှၢ်ရၤဒီး ပမ့ၢ်လဲၤဒီးလၢနဝဲကစံၣ်ဒီးနၤ ပဝဲဖံဒိၣ်ခိၣ်တဂၤအံၤ, တဘျီဒီးမ့ၢ်ဘၣ်ဃးလၢတၢ်ပိာ်ခွါဖဲမၤသံလၢညါမိၢ်ဒၢတၢ်နီၤ ကဲထီၣ်တဝီသးပှၢ်, လဲၤကွၢ်ဒီးပှၤဒူဖိတဝီဖိန့ၣ် ဘၣ်ဒီးပာ်တီၢ်သးပအိၣ်နီၢ်ခဲခံဂၤသၢဂၤဘၣ်လီၤတဲဝဲဒၣ် သးကခိးကွၢ်ဆီဒ်မ့ၢ်ကမၤထီၣ်ဝဲပိၢ်စၢ်လဲၣ်ဖံဒိၣ်ခိၣ်တဂၤအံၤ, သးကွၢ်မ့ၢ်လီၤတိၢ်လီၤဆီဒ်သးကမၤတထံၣ်တဲဝဲ သးတပျံၤဘၣ် သးတဲတီတီလီၤ သးဝဲဒၣ်သးမၤသံလၢအဃိယတၢ်တဲ, ဒီးနသုအိၣ်တ့ၢ်သၢဂၤဒီး ပျီၢ်သုပျီၢ်သးယီၤတဝီသးပှၢ်တဲအီၤ, ဘျီတဝီသးပှၢ်န့ၣ် ကိးထီၣ်လၢပှၤဒူဖိတဝီဖိဝဲန့ၣ်ဃိးဂၤန့ၣ်နီၤ ဟဲက့ၤဝဲန့ၣ်နီၤ, ဟဲက့ၤ ဟဲက့ၤ ဟဲက့ၤတုၤဒၣ်ဖဲ ဘၣ်တဲမးဖါသူဒံၣ်ဟံၣ်ခီၣ်ထံးကိး ဝဲဖိဒိၣ် ဝဲဖိဒိၣ်, ကွၢ်လၢန့ၣ် ဖိဒိၣ်ဟံၣ်ပူၤန့ၣ်မ့ၢ်အိၣ်ဒုးကဲကပြုၢ်ပာ်နၤဧၢနၤ, ဒီးဖီလီၤဖါတံၢ် ဒီးတမ့ၢ်ဒီးတ့ဒီး ဒီးနဖုကၢဒီးမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလီၤ တၢ်နၢ်ဟူမ့ၢ်နခးပိာ်ဒီးကျိမ့ၢ်သီၣ်မးခံထံၣ်ညါမ့ၢ်တၢ်တဲအီၤ, အပှၤတၢ်တဲအီၤဖါတံၢ်, သးထံၣ်ဒီးတၢ်ဟဲထီၣ်တဒုနၤတဲဝဲဒၣ်, အတၢ်ဟဲထီၣ်တဒုန့ၣ် ဟဲထီၣ်ဃွးမွၤဖဲသီဃီလီၤန့ၣ် ဟဲထီၣ်ခံပဲာ်, ဟဲထီၣ်ခံပဲာ်လၢသးခးန့ၣ် သးခးအီၤကျိန့ၣ်ခံထံၣ်န့ၣ်တဲဝဲဒၣ်, မ့ၢ်သးခးန့ၣ် အဘၣ်တဘၣ်သးတယၤတဘၣ်ဘၣ်တၢ်တဲအီၤ, ပှၤ တဘျီတဝီသးပှၢ်န့ၣ် ကနၣ်ထံထီၣ်တၢ်ယၢ်ဟီယၢ်ဟီလီၤ ကဲ, တၢ်ဒီးဒိၣ်ဖုသ့ၣ် ဖိဒိၣ်ကၢ်လံၤသ့ၣ်, တမံၤမံၤနသုနွံအီၤန့ၣ် နသုဟးလူၤစၢ်ကွၢ်ဖဲ ဖိဒိၣ်ဖါသူဒံၣ်ဟံၣ်ကပိာ်ကပၤသ့ၣ်တဖၣ်အံၤ, မ့ၢ်တၢ်ဝံတၢ်နါတဒုန့ၣ် ဘၣ်ဃးဖိလိၤတဒုန့ၣ် မ့ၢ်စ့ၢ်ခူၣ်သူၣ်ခူၣ်လ့ၤဖဲန့ၣ်တတီၤဧါ, ပှၤဘျီန့ၣ် အဝဲသ့ၣ်န့ၣ် တီၢ်ပြးသးဝဲဒၣ် စးလူၤစၢ်ကွၢ်ဖဲဖါသူဒံၣ်ဟံၣ်ကပိာ်ကပၤန့ၣ်နီၤ, ထံၣ်ဝဲတၢ်လီၤတိၢ်လီၤဆီယဲမနုၤန့ၣ် တဘျီတဝီသးပှၢ်န့ၣ် အိၣ်လၢဟံၣ်ခီၣ်ထံးလီၤ. ဖါသူဒ့န့ၣ် အိၣ်လၢဟံၣ်ပူၤန့ၣ် တဲလီၤကၠိန့ၣ်လီၤ. ကဲတၢ်တဲအီၤဖိဒိၣ်, ဒီးနတဲလၢပှၤဟဲထီၣ်ဝးမၤဖဲနဟံၣ်ဃီတံၤခိၣ်တဂၤန့ၣ် မ့ၢ်ကၠီၤသူကၠီၤဝါန့ၣ် တထံၣ်မဲာ်သၣ်ယၤဒ်တဲ. ပှၢ်နၤတံၤတဲဝဲသးထံၣ်မဲာ်သၣ်ဖျါတစ့ၢ်နၤနီၤ, အဝဲဟဲထီၣ်တၢ်န့ၣ် တၢ်ခီၣ်သၣ်ဃ့န့ၣ်ဆူၣ်န့ၣ် ဖုရူဖါတၢ် ဘၣ်ဆၣ်သနာ်က့ဒ်သးကွၢ်လၢက့ၢ်အဂီၤတၢ်ဟူးတၢ်ဂဲၤန့ၣ် လီၤဃာ်ဒီးဖံသးပှၢ်လီၤတၢ်တဲအီၤ, ဃဲၤဃဲၤဖိလီၤဖံသးပှၢ်တဂၤအံၤ, တၢ်မၤဒ်သးတထံၣ်မဲာ်သၣ်ဘၣ်နၤ, တၢ်အတၢ်ဟဲန့ၣ် စိခိၣ်စီနၢ်ဟဲန့ၣ် တထီၣ်လၢခံခီခီၣ်ဘၣ်, အတၢ်ဟဲထီၣ်လၢလွံၢ်ခီခီၣ် စိခိၣ်စီနၢ်သးတထံၣ်မဲာ်သၣ်ဒီး, အဃိန့ၣ်သးခးလီၤန့ၣ် လၢတၢ်သူၣ်ပိၢ်သးဝးန့ၣ် သးခးလီၤဝဲန့ၣ် မ့ၢ်ဘၣ်တဘၣ်သးတယာ်တဘၣ်နၤတဲဝဲဒၣ်. အီၤ ကန့ၣ်ဝဲ ပှၤတကၠိဖိန့ၣ် နၢ်ဟူတၢ်လၢဟံၣ်လၢအဝဲဒၣ်ကပိာ်ဖဲန့ၣ် ကပၤဖဲန့ၣ်ဖျၢၣ်နီၤ, ဝဲနၢ်ဟူဒၣ်ကိးပသူလၢ တဘျီတဝီသးပှၢ်ဒီး ဟ့ၣ် ဖိဒိၣ်, ဖိဒိၣ်ကၢ်လံၤတဲဝဲဒၣ် ဒီပုၢ်သ့ၣ် လဲၤစံၣ်ပၠးသးခံဒ်နၤ, ပှၤတဘျီဒီး မ့မ့ၢ်လၢဖါသူဒ်န့ၣ် က့ၤစံၣ်ဝဲလၢမါအိၣ်န့ၣ်နီၤ, တဘျီန့ၣ် ကွၢ်ကၠိထီၣ်လၢအယံၤန့ၣ်ဃဲနၤ, ပှၤတဘျီတဝီသးပှၢ်န့ၣ် လဲၤစံၣ်ဖဲပှၤဟံၣ်ဖဲ ကိးပသူတၢ်တဖျၢၣ်န့ၣ်သီနီၤ, လဲၤစံၣ်မးတူၢ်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 နီၤ, ပှၤတဘျီန့ၣ် ထံၣ်ဝဲဖဲန့ၣ် ပှၤမံနီၤဝဲဖဲ အဝဲတိၤခိၣ်ဖဲန့ၣ်တဂၤန့ၣ်နၤ, ဖဲပှၤမံနီၤတဂၤန့ၣ် အပျိၢ်ခိၣ်န့ၣ် ပှၤဖံသးပှၢ်ဖဲန့ၣ်တဂၤန့ၣ်နၤ, ဒၢလီၤဝဲဒၣ်ပှၤတဂၤန့ၣ်, ပှၤခီၣ်သၣ်ဃ့ဆိၣ်န့ၣ် ဖုဒုဖါရၣ်န့ၣ် နၢသံဟုဟုဟုနၤ, ပှၤကွၢ်လီၤဝဲဒၣ်န့ၣ်နီၤ, ဖံသးပှၢ်န့ၣ် တၢ်ကဲလီၤဝဲဒၣ်ပှၤန့ၣ် ကိးဘိန့ၣ် ခီၣ်ထူၣ်ထူၣ်တဲဒၣ် ထဲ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  မၤစၢၤ မၤစၢၤနၤ, ပှၤတဲတၢ်မး တဲတၢ်မးတထီၣ်လီၤဘၣ်နၤ, ပှၤတဘျီန့ၣ် တဝီသးပှၢ်န့ၣ်ဒ်မၤယံာ်မၤနီၢ်သးယံာ်ဘၣ်, မၤယံာ်ယံာ်ဒ်ပှၤတဂၤန့ၣ်သံဒၣ်ဟီနၤ, တဝီသးပှၢ်ပညိၣ်ဒီကျိန့ၣ် ခးဝဲဒၣ်ဝဲန့ၣ်, အတၢ်ဖဲဖံသးပှၢ်နၤ, ပှၤဖံသးပှၢ်န့ၣ်လီၤတဲာ်မးကီၢ်လီၤဒ်န့ၣ် ဘၣ်အူနၤ, ပှၤဖဲဟီၣ်ခိၣ်မုၢ်ကျါန့ၣ် ခုၣ်လွဲၢ်နၤ ပှၤတဘျီန့ၣ် တဝီသးပှၢ်န့ၣ် တအံၤဒီးကြီကျိချံနၤ, တဝီသးပှၢ်တအံၤဒီးကြီကျိချံ တၢ်ပှၢ်ပှၤဟဲကၠီၤဝဲဒၣ်စိခံသ့ၣ်မနၤ ခံသ့ၣ်အါယဲနၤဧၢ, တဘျီန့ၣ်ကွၢ်ဝဲဒၣ်ဒီး ဘၣ်ဒီး မ့မ့ၢ်လၢတဝီသးပှၢ်ကဲ နသုခံဂၤန့ၣ် နသုလဲၤကၠီၤလီၤက့ၤပှၤဆါတၢ်နံၣ်ဒၣ်တၢ်, ပှၤလဲၤထီၣ်ကွၢ်န့ၣ် ပှၤဆါန့ၣ် အ့ၣ် တၢ်ကဲကိးဘိဘၣ်ဒီး မ့ၢ်ဟဲနီၤကးနီတစဲးဖိဒံးဘၣ် ပျံၤလံသံဒီးဟီနၤနီၤ, ကဲ မ့မ့ၢ်ပှၤဆါတၢ်န့ၣ် သုလဲၤကွဲလၢယံၤန့ၣ်တၢ်တဲအီၤ ပအိၣ်တ့ၢ်ဖဲယဲၢ်ဂၤဘၣ်လီၤ, ပှၤလဲၤကွဲဒီးပှၤဆါတၢ်န့ၣ် လၢတၢ်လီၢ်လၢအယံၤန့ၣ်နီၤ လၢတၢ်လီၢ်ပျူၤဖျဲးန့ၣ်နီၤ, တဝီသးပှၢ်ဆိကမိၣ်ဝဲခးဝဲဒၣ် ဖိလိာ်တၢ်ယိာ်တၢ်နါတဒုန့ၣ် တၢ်သံလၢသၢ, ဘၣ်စဲးဘၣ်, တဘျီန့ၣ် ဖံသးပှၢ်န့ၣ် တၢ်ဂဲၤထၢၣ်လံနၤ, ပှၤဂဲၤထၢၣ်မးကပံကပၢ်ကပံကပၢ်နံၤမး တၢ်နံၤအံၤပှဲၤ, နံၤဒ်န့ၣ်နၤ ပှၤလီၤကအုလီၤကညီၤယဲနၤနီၤ, ပှၤတကၠိဖိန့ၣ် အဝဲဃၣ်ဃီၤသးဒ်ပှၤသ့ၣ်သ့ၣ်န့ၣ် ဖုး ပှၤတဘျီတဝီသးပှၢ်ကွၢ်တၢ် ဟ့ ဖံဂီၤစွဲ, ဝ့ၢ်တၢ်ဘၣ်လၢဖံဂီၤစွဲနၤ, ပှၤဖံဂီၤစွဲတဘျီညါအံၤ မဲာ်သၣ်တကိးန့ၣ် သူၣ်ပ့ၤသူၣ်ပိာ်နၤ, မဲာ်သၣ်သူၣ်နါသူၣ်ဒီး မဲာ်ဆူမဲာ်ဆူလီၤနၤ, ဝ့ၢ်ဒီးပှၤတဝီဖိဖဲအိၣ်တီၢ်တဝီသးပှၢ်သ့ၣ်မး ပှၤသူၣ်ပိၢ်သးဝးဖုးမၤဆၢဖိဒီး အ့ၣ် ဖံဂီၤစွဲမးတဲဝဲဒၣ်, ပှၤနၤဂီၤစွဲယၤဂီၤစွဲနၤ, ပှၤတဘျီန့ၣ် အဝဲသ့ၣ်န့ၣ် ပှၤထီၣ် ပကတဲမးကပညိၣ်ဒီးကျိတၢ်တဘျီန့ၣ်ဒီး ဖံသးပှၢ်န့ၣ် ဂုၤလီၢ်ခံကဲး ကဲးကဲးကဲးဝဲန့ၣ် တူၢ်တူၢ်က့ၤန့ၣ် က့ၤက့ၤနၤက့ၤနံၤ လီၤမၢ်ဖဲတၢ်ခံးကျါ ထိးလၢခိၣ်လၢမုၢ်ထီၣ်တကပၤန့ၣ်, ပှၤနၤတဝီသးပှၢ်တဲအီၤကဲ, အအံၤဒ်တမံၤတမံၤဂ့ၤဒ်ပှၤ, မၤယံာ်မၤနီၢ်သးတသ့လၢၤဘၣ် ပကဘၣ်လူၤလီၤဝဲဒၣ်, ပှၤလၢဝဲသ့ၣ်လွံၢ်ဂၤန့ၣ် တဲလူၤဘှၢ်တဝီသးပှၢ်, အါလူၤဘှၢ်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  ပကဘၣ်လူၤလီၤတၢ်တဲအီၤ, ပှၤတဘျီန့ၣ် အဝဲသ့ၣ်လွံၢ်ဂၤယဲၢ်န့ၣ် လဲၤက့ၤလူၤပယၤဝဲဒၣ်ဖံဂီၤစွဲဒၣ်န့ၣ် အခီၣ်န့ၣ် အခီၣ်လီၢ်န့ၣ်နီၤ, လဲၤက့ၤတၢ်ထိးလၢမုၢ်ခီၣ်န့ၣ် တၢ်လဲၤက့ၤက့ၤတူၢ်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 ဝဲတဝီဃုာ်လီၤန့ၣ် ပှၤ အတၢ်ခီၣ်လီၢ်န့ၣ်လီၤမး မ့ၢ်တၢ်သ့ၣ်လၢဝါလၢအါလီၤဒံး ပှၤခီၣ်လီၢ်တဖျါလီၤနၤ, ပှၤနၤ တဝီသးပှၢ်တကျီထီၣ်, ပှၤနၤ ဖံသးပှၢ်တဂၤဒီး တဆံမုၢ်သးလၢကဘၣ်ဝဲဒၣ်လၢဖံဒိၣ်ခိၣ်နၤ မၤကဒံမၤကဒါတၢ်အံၤ ဘၣ်ဒီးလၢဖံဂီၤစွဲတၢ် တယာ်တၢ်ခိတၢ်ခံတဘၣ်လၢၤနၤဧၢနၤ, တမံၤတမံၤဒီး ခိးခိးကွၢ်ယၤဒ်နၤ ဒီးဟဲစံၣ်ဝဲဒီးခီၣ်လီၢ်လီၤမးဖဲ, ကဲဒၣ်ဒီးဖိဒိၣ်ကၢ်လံၤသ့ၣ် ဒိၣ်ဖု, တမံၤဒီးမၤယံာ်မၤနီၢ်သးတသ့လၢၤဘၣ်, ပကလဲၤလၢအဝဲဒၣ် ဖံဂီၤစွဲတၢ်န့ၣ် ဟံၣ်ဒံး, ဖံဂီၤစွဲတၢ်နာ်က့သ့ၣ် တၢ်တဲဝဲဒၣ်အိၣ်ဒၣ်ဟံၣ်တဖျၢၣ်န့ၣ်တဂၤအံၤလီၤ အဒံၣ်အဖိအဖိလံၤတအိၣ်ယံၤဘၣ် ဖံဂီၤစွဲတၢ်န့ၣ်, တဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ်လၢန့ၣ်နၤ, ပှၢ်လၢန့ၣ်ကွၢ်ခိၣ်ကွၢ်ဃၢၤအံၤလီၤ ပှၢ်ပျံၤတၢ်ယဲၢ်ဒီး အဝဲသ့ၣ်တဖုန့ၣ်, ဘၣ်နပျံၤန့ၣ်ပျံၤတၢ်ယဲၢ် ဘၣ်ပာ်ဆူၣ်သးလဲၤလိာ်နၤ, တဘျီန့ၣ်အဝဲသ့ၣ်န့ၣ်လဲၤ လဲၤလဲၤတဘူးတယံၤန့ၣ် ကွၢ်ကၠိဝဲဒၣ်လၢ အယံၤန့ၣ်, ဖံဂီၤစွဲဟံၣ်န့ၣ် အိၣ်ညါခ့ယုၢ် မ့ၣ်အူဖးဆါတကဲနၤ တဘျီအဝဲသ့ၣ်လဲၤဘူးဒီး ဘူးဒီးတဘူးတယံၤန့ၣ်, ပှၢ်နၤ တဘျီအဝဲသ့ၣ်န့ၣ် ဖုးမၤဆၢဖုနၤ, ကွၢ်တၢ်ဒီးဖံဂီၤစွဲတဂၤန့ၣ် အကၢ်ဆၢထၢၣ်လၢဟံၣ်လၢခိၣ်န့ၣ်နီၤ, ဟံၣ်လၢခိၣ်တၢ်တိာ်ဘိတၢ်တၢ်ဖးထီဘိန့ၣ်အခိၣ်န့ၣ်နီၤ, မ့ၢ်နၤပှၤယၤပှၤဒီးနီၤ ပဆၢထၢၣ်ယိယိဒီးဘၣ်ဒီးပရ့လၢဒီး, အတၢ်န့ၣ် ဆၢထၢၣ်ယိယိ အတၢ်တဟူးတဂဲၤဃၣ်လၢချၢဃံနၤနၤ, ဃၣ်လၢချၢဃံလၢအဝဲသ့ၣ်န့ၣ် ယိၤထီၣ်ဝဲဒၣ်အစိခံလၢတၢ်ဖးဖီန့ၣ် ကွၢ်ကၠိဒၣ်ယၢ်ဟီ ယၢ်ဟီယၢ်ဟီနၤ, ပှၤ တဘျီန့ၣ်ဖံသးပှၢ်န့ၣ် အခိၣ်သၣ်ဃံလီၤန့ၣ် အရ့ဒၣ်လီၢ်ခံနၤဧၢ, ပှၤဝဲထံၣ်ဝဲသ့ၣ်ဖုး အဝဲခိၣ်သၣ်ဃံလၢက့ၤရ့းဒီးကွၢ်ဒီးလီၢ်ခံန့ၣ် အမိၢ်ပှၢ်န့ၣ်တဃၣ်သးဘၣ်, ဃၣ်သးဖဲလီၢ်ခံတဖျၢၣ်လၢနၤ, ပှၤတဘျီညါတၢ်ညီ တဝီသးပှၢ်, နသုဆိကမိၣ်လၢနသုမၤယၤကန့ၢ်ညါဧါ, ဝါ, အဝဲကိးပသူလီၤတကၠိဖိန့ၣ် အဝဲညိဒီးဖဲဟံၣ်လၢခိၣ်န့ၣ် လီၤတဲာ်ဝဲဖုတၢ်ခိၣ်န့ၣ် ကြီ, ပှၤ, သီၣ်ညါသီၣ်တပရံဘၣ်နၤနၤ, ပှၤတဘျီန့ၣ်ဟဲထီၣ်ဝဲဟံၣ်မဲာ်ညါန့ၣ် မ့ၢ်တၢ်တဟါညါအံၤဒုး, ယကအီၣ်နသုသကိးဒဲးလီၤ, နသုသ့ၣ်ညါလံ, ပှၤလၢအီၣ်ပှၤညီလၢညါသ့ၣ်တဖၣ်န့ၣ် မံၤမတၤတဂၤလဲၣ်, အဃိန့ၣ်သုသ့ၣ်ညါလံ သးကအီၣ်နသုကိးဒဲးလီၤ, ပှၤတဲဒၣ်ကတဲဒီး ပှၤတဝီဖိလၢကျါရၤကိးပီလီၤလံနၤ, လၢကျိပီန့ၣ် ပှၤဘၣ်န့ၣ် လီၤဃံၢ်မၤပြူနၤ, လီၤဃံၢ်မၤပြူန့ၣ် ပှၤတၢ်တဘၣ်နီတမံၤနၤ, တဘျီန့ၣ် တၢ်ဂဲၤဆၢထၢၣ်တစံၣ်တဖိလီၤဖဲတၢ်ပလီၢ်ပူၤန့ၣ် လူၤဝးဝဲဒၣ်ဖဲပှၤခးတဂၤလၢအကျိန့ၣ်နီၤ, ပှ့ၤတဝီသးပှၢ်တဲ ပလဲၤသး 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 မၤမ့ၢ်ဖျဲၣ် မၤမ့ၢ်ဖျဲၣ် တဲဒၣ်, ပှၤ အဝဲသ့ၣ်ယဲၢ်န့ၣ် စီၣ်လဲၤလိာ်နၤ ပှၤလၢန့ၣ်ဒီး တၢ်နါဒၣ်တၢ်စုမဲာ်ဒီး ပှၤအ့ၣ်ဖှဲၣ်နၤနၤ, တဘျီလူၤဝး နၤဝးယၤဝး နၤဝးယၤဝးနၤနၤ, ပှၤ တဘျီတဝီသးပှၢ်ဒီးမၤဟံးမၤနီၢ်သးယွၤ တဝီသးပှၢ်န့ၣ် ခးဝဲဒၣ်န့ၣ် တဝီသးပှၢ်ခးဒီး ပှၤလၢဝံၤဂၤသ့ၣ် ပှၤခးဖိယဲလၢနၤနၤ, ပှၤနၤခးယၤခးနၤနၤ ကျိခိၣ်ယဲၢ်ခိၣ်နၤ ပှၤသီၣ်လီၤကလၢာ်ဖဲတဝီပူၤန့ၣ်, တလီၤဆီဒီးတၢ်ဒုးတၢ်ယၤဘၣ်ဝဲနၤနၤ, တဘျီဒီးဖံဂိၢ်စွဲတဂၤန့ၣ် ပှၤကွၢ်ဃီၤဒၣ်တဝီသးပှၢ်န့ၣ် မဲာ်သၣ်မးဟ့ယုၢ်အါအါနၤတဂၤနကဘၢဘၢန့ၣ်ဧါ, ပှၤတဘျီဟဲစံၣ်တဖိဒၣ်ဖဲတဝီသးပှၢ်န့ၣ် ပှၤတဝီသးပှၢ်လၢကပျၢ်ကယၤယဲန့ၣ် ပှၤ လၢန့ၣ်ဝဲ ပကတဲမၤစီၣ်တချုးဒီး ဟဲတဂီၤဝဲဒၣ်ဖဲ ပှၤရၤသးန့ၣ်ပှၢ်ဘ့ၣ်န့ၣ်နီၤ ကၠီမၤညီ ပှၤတဝီသးပှၢ်ကီ ကပသူဝဲန့ၣ်နီၤ, ပှၤလိၣ်ဝဲလိၣ်ဝဲန့ၣ် တ့လီၤကြီကျီချံနၤ, တ့လီၤကြီကျီချံနၤ ပှၤန့ၣ်န့ၣ် ကဲဝဲဒၣ်တဝီသးပှၢ်ကီနၤ, ကဲဘၣ်ပိာ်လဲၣ်တဘျီညါအံၤ ယကအီၣ်ဆိလၢနၤတထံၣ်, နအိၣ်လၢလီၢ်နကျဲ နအိၣ်တမုာ် နအိၣ်ဂ့ၤအိၣ်ဝါန့ၣ်, ပှၤလၢန့ၣ်လူဝဲဒ်ပညိၣ်ဒီးကျိလိၤလဲၤလိၤနၤ ကါအံၤကဘၣ်ခး, တခးဘၣ်, မ့ၢ်ခးဒီး ကဘၣ်ဒီးတဝီသးပှၢ်နၤ, ပှၤလၢန့ၣ်တဝီသးပှၢ်ဒ်ဒီးအကျိတခိၣ်န့ၣ်နီၤ တၢ်ဟဲစံၣ်တဖိန့ၣ် အကျိတခိၣ်န့ၣ် လီၤတဲာ်စ့စ့မီၤ ယၤတဘၣ်နၤ လၢန့ၣ်တဝီသးပှၢ်ပျ့ၤကလ့ၤလီၤဒီး လၢန့ၣ် အိၣ်ဒီးကလၢမဲာ်ကထီဘှဲၣ်လီၤနၤ ကၠိဖိန့ၣ် လၢတၢ်ခံးကျါန့ၣ် ကျိပအိၣ်တခိၣ်နၤ, ကျိပအိၣ်တခိၣ်နၤ ပှၤ ဖံသးပှၢ်ဂိၢ်စွဲန့ၣ် ပှၤကိးပသူဒီးရၢလီၤဝဲန့ၣ် ဘြူနၤ, ပှၤ ရီခဲန့ၣ်ပြိၣ်မ့ၢ် မံၤမတဂၤခး ကၠီသူကၠီဝါခး တယၤတဘၣ်လဲၣ်နၤနီၤ, ကွၢ်တၢ်ဒီး ပှၤခးဝဲဒၣ်ဖံသးပှၢ်ဂိၢ်စွဲတဂၤန့ၣ်နီၤ, ပှၤခးတကျိဒ်န့ၣ် ပှၤဖဲ အသးနါပှၢ်န့ၣ်နီၤ ဘၣ်တထံၣ်န့ၣ် အတၢ်သွံၣ်လီၤကၠီမး ကၠီ ကၠီ သွံၣ်သူယုၢ်နၤနၤ, ပှၤတဝီသးပှၢ်ကၠီထံမၤသးနၤ, အ့ၣ်ဒီး ပှၤခးရၢဘၣ်ဒီးကဘၣ်မ့ၢ်ပှၤကညီအိၣ်တၢ်အူတၢ်ပီသုနၤနီၤ, တဘျီန့ၣ် ဖံဂိၢ်စွဲန့ၣ် ဂဲၤထၢၣ်လံ ဟ့ နၤနကဲမတၤလဲၣ်ဟါ ကျိအဂုၤအဂၤဘၣ်ဃးတၢ်စုတၢ်ကဝဲၤသ့ၣ်တဖၣ်န့ၣ် ပှၤခးယၤတနုာ်နီတဂၤဒီး ထီၣ်ထီမးန့ၣ်ကျိတခိၣ်န့ၣ် ခးယၤန့ၢ်န့ၣ်တဲဝဲ, တဲတကတၢၢ်ဒီးကျိပအိၣ်လီၤဒီးထံၣ်လံ ကျိပအိၣ်ဒီးထံၣ်န့ၣ် တီတီဖဲခိၣ်ထံဒီးခိၣ်ထံန့ၣ် ရ့လီၤဘြူနၤ, ရ့လီၤဘြူတကၠိဖိဒီး တၢ်တဲဒၣ်ဖံဂိၢ်စွဲတဂၤန့ၣ် အကၠိၣ်န့ၣ် အတမ့ၢ်ပှၤကညီကၠိၣ်လီၤဒီး အတၢ်ကဲလၢတၢ်ဃံဝါကျီကျီဒီး ဘၣ်ဒီးတၢ်ပိၢ်စၢ်န့ၣ် ဘၣ်ဒီးဖံသးပှၢ်န့ၣ် အိၣ်ဒၣ် အဒံၣ်အဖိဖိလံၤဒိၣ်ဘၣ် အသံန့ၣ် ပှၤတထံၣ်ထွဲခံဘၣ်ဘၣ်ဒီး အဃိန့ၣ် ဖိလိာ်ကဟဲနုာ် ဖိလိာ်ဟဲလၢအနံၣ်ယံာ်လါအါလီၤဘၣ်ဒီး အသံက့ၤလီၤဒုး ဖိလိာ်တဒုန့ၣ်သံက့ၤလီၤဒုး အိၣ်ဒၣ်က့ၤဝဲအဃံအကွဲန့ၣ်သ့နၤ, ပှၤတဝီသးပှၢ်န့ၣ်ရ့လီၤဖဲန့ၣ်ဒီး ပှၤ တဘျီန့ၣ်ပှၤဟဲထီၣ်ဖျါတၢ်ခံးကျါဒီး ပှၤဖျါလၢဖးသူဒံၣ်နၤဧၢနၤ, ပှၤတဘျီန့ၣ်ဖးသူဒံၣ်န့ၣ် ဟဲကံၣ်မးဆူၣ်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  ဟဲကံၣ်တုၤလီၤဖဲတဝီသးပှၢ်လီၤ လီၤဖီလီၤဖါထံ ပှၤန့ၣ်ဘၣ်ဒိဖးနၤထံ ပှၤနၤနၤန့ၣ်တဲရ့ဒိၣ်ဝဲတသံဘၣ်ဒီးက့ၤ ပသဲသးဘ့ၣ်လီၤနၤထံဒီး တၢ်အံၤဒီး တၢ်အဲၣ်ဒိးသ့ၣ်ကွၢ်နၤတၢ်တမံၤတၢ်အံၤဖးလီၤတိၢ်လီၤဆီညါဒီး ဒီးဖိလိာ်မုၣ်ပှၢ်ဖံဂိၢ်စွဲတဂၤအံၤဒီး ပှၤခးမးလၢကျိဒီးပှၤခးလဲၤလိၤဒီးနတၢ်အံၤဒီး တဘၣ်နီတမံၤန့ၣ် ခးမးလၢကျိတထံၣ်ဒီးတၢ်ရ့လီၤမးဖဲန့ၣ်ဒီး မတၤဒ်က့ၤလၢတၢ်တဲအီၤတံၤဒီး နအိၣ်တၢ်အူတၢ်ပီဧါ တၢ်အူတၢ်ပီတအိၣ်ဘၣ်တဲဝဲဒၣ်, သးထံၣ်လၢတဲဝဲဒၣ် ဖဲသးဟံၣ်ကပၤ လဲၤခး နခးဖံသးပှၢ်န့ၣ် သးကွၢ်ကၠိန့ၣ် နခးလၢကျိမုၢ်ဆ့ၣ်မုၢ်ဂီၤတၢ်တဘၣ်နီတမံၤဘၣ်. အဃိန့ၣ် သးသ့ၣ်ညါလၢဖိလိာ်ဒုတမ့ၢ်ဖိလိာ်မုၢ်ဆ့ၣ်မုၢ်ဂီၤကလီကလီဘၣ်. အဃိန့ၣ် သးက့ၤဟ့ၣ်ထီၣ်ဟံးန့ၢ်ဝဲဒၣ် ကျိချံတၢ်အူတၢ်ပီလၢညါသီခါပှၢ်အိၣ်တပၤတဲဝဲဒၣ်, အတၢ်ဟ့ၣ်လီၤပာ်သးန့ၣ်တဲဝဲဒၣ်. အဃိန့ၣ် သးသူအီၤလီၤ တၢ်တဲအီၤ ထံၣ်ဆးထံၣ်ဆး ပှၤတၢ်ဘျုးလီၤနၤ တၢ်တဲအီၤဖိဒိၣ်ပှၤ, နမ့ၢ်တဟဲမၤစၢၤဖါတံၢ်ဘၣ်ဒီး ဘၣ်ဒီးဖါတံၢ်သံက့ၤလၢတၢ်သွၣ်ခိၣ် က့ၤအိၣ်ခိးတၢ်သွၣ်ခိၣ်ဃဲဃဲလံ တၢ်တဲအီၤ. ဒီးမ့ၢ်အဂၤတမံၤန့ၣ် တဲဝဲဒၣ် ဖဲနဖိအိၣ်ဖျဲၣ်ဖဲပှၤတမှံၤဟဲထီၣ်ဟံၣ်ပူၤန့ၣ် ပှၤအိၣ်သကိးနၤအိၣ်တနံၤန့ၣ်ဒီး ဘၣ်ယၤဖံဂိၢ်စွဲတၢ်လဲၤယံၤဒီး ဘၣ်ယၤဘၣ်တံၢ်အမၤနဖိနမါတၢ်နီတမံၤလဲၣ်နၤ မၤဆူးမၤဆါလဲၣ်နၤ ဘၣ်ဒီးမၤဆူးမၤဆါတန့ၢ်ဘၣ်. အဃိန့ၣ် သးမံၤပှၢ်ဒီး တချုးသးမါဖိအိၣ်ဖျဲၣ်အီၤန့ၣ် တၢ်မၤဝဲတၢ်အူတၢ်ပီန့ၣ် ဒီသဒၢဝဲဒၣ် အဖိမုၣ်န့ၣ် မုၢ်မုၢ်နီၢ်နီၢ်လီၤ တၢ်တဲအီၤ. သးမံၤပှၢ်န့ၣ် တၢ်သ့တဘၣ်အိၣ်ဖးအါရၤညါ အတၢ်တတဲပျးအီၤညီဘၣ် တၢ်တဲအီၤ. အိ ယဲန့ၣ်ဟီ ကဲ ပှၤလၢတဝီသးပှၢ်လၢဟဲဖၢဆါတက့ၢ်လံဝဲန့ၣ် ဟဲနီၢ်ကးဘၣ်ဒီးတၢ်ဘၢသးသူၣ်သးပှ့ၤလီၤ နတၢ်ဘၣ်ပိာ်လီၤတၢ်ကဲသးကီးန့ၣ် မ့ၢ်မၤနီတစဲးဒ်လၢအတၢ်ခးတသ့ ခးတဘူၣ်အတယၤတဘၣ်တဲဝဲ, ကဲက့ၤက့ၤက့ၤဆိ သးဟံးဆ့သးက့ၤအိၣ်ဆိအိၣ်ဘှံးအိၣ်သါဆိဝဲယကဲးဖိ, ပှၤတဘျီန့ၣ် အဝဲသ့ၣ်န့ၣ် ဟဲက့ၤဝဲနီၤ ဟဲက့ၤဟဲက့ၤတုၤဝဲဖါသူဒံဃီတ့ၢ်လီၤ ဖါသူဒံတဲအီၤကဲတံၤဧၢ, မ့ၢ်လၢသးက့ၤက့ၤအိၣ်လၢသးမၤအိၣ်လီၤတၢ်တဲအီၤ မ့ၢ်လၢသု အဝဲလွံၢ်န့ၣ် ကွၢ်ထွဲန့ၣ် နသ့လီၤအသးတၢ်တဲအီၤ, သ့သ့လီၤတၢ်တဲအီၤ ဖိဒိၣ်ဘၣ်နီတမံၤအတၢ်ဘျုးလီၤနၤ, ပှၤဝဲက့ၤဆိဝဲတဝီသးပှၢ်န့ၣ်နီၤ တဝီသးပှၢ်မၤထံၣ်လီၤနီၤ ပှၤ ပကတဲမၤကူစါယဲၢ်ဘျါနီၤ ပှၤဒီးထွါန့ၢ်အလိၤဒီးမ့ၢ်ဝဲဒၣ်ပျဲအီၣ်တထံဖိနိဖိဝံၤလီၤ ပၢၢ်တုၤလၢမုၢ်ဝါထီၣ်နီၤ, ပၢၢ်တုၤလၢမုၢ်ဝါထီၣ်လီၤဘျီဒီး ပှၤနီၤ တဘျီတဝီသးပှၢ်န့ၣ် ကိးထီၣ်ဝဲဒူဖိတဝီဖိတဘျီညါ ဟဲညါဒီဒူၣ်ဒီထၢန့ၣ် ဟဲတဘျီညါန့ၣ် တဝီသးပှၢ်န့ၣ် ဟဲကၠီၤဝဲဒၣ်ဖီသ့ၣ်မတၤ ဟဲကၠီၤဝဲဒၣ်ဖီဖိမနၤဖိ, ဘၣ်မနုၤဃိလဲၣ်န့ၣ် လၢညါခီၣ်ထံးခီၣ်ဘီဒ်န့ၣ် တၢ်အိၣ်သးတၢ်အၢတၢ်သီကဲထီၣ်သးလၢန့ၣ် ကဲဝဲဒၣ်ဖိလိာ်ဝဲဖံဂိၢ်စွဲတဂၤန့ၣ် တၢ်ဟူးတၢ်ဂဲၤလဲၤလဲၤလီၤ. ခီဖျိလၢအဝဲဆံၣ်ထိဝဲဒၣ် အဝဲတဲဝဲဒၣ်လၢဖံဒိၣ်ခိၣ်န့ၣ် အတၢ်ကမူၤကမၣ်အဃိန့ၣ် ပှၤတဝီဖိဖဲတဝီပူၤသ့ၣ်တဖၣ်န့ၣ် တသ့ၣ်ညါတၢ်ဂ့ၢ်တၢ်ကျိၤဘၣ်, တသ့ၣ်ညါတၢ်မ့ၢ်တၢ်တီဘၣ်အဃိဒီး ပှၤထံၣ်ကမၣ်ဝဲဒၣ်ဖံဒိၣ်ခိၣ်န့ၣ် အဝဲဒၣ်တၢ်ဖိ အဝဲတၢ်ဖံးတၢ်မၤ အဃိန့ၣ် နတဲအီၤယဂ့ၤ နတဲအီၤယဂ့ၤ နတဲဆူးတဲဆါနၤနီၤ. အဃိန့ၣ် ဟဲတဘျီညါ တဝီသးပှၢ်ပာ်သးလၢကဟဲဃ့ဝံသးစူၤဝံၤဒၣ် ဖံဒိၣ်ခိၣ်တဂၤန့ၣ်နီၤ. တဘျီန့ၣ် အဝဲသ့ၣ်န့ၣ် ဟဲတုၤဝဲဖံဒိၣ်ခိၣ်န့ၣ် ဟံးခီၣ်ထံးလီၤဒံးပှၤ မ့ၢ်လၢပဝဲဒၣ်တၢ်ပိာ်ခွါဖဲအိၣ်ခိးတၢ်မနၤကီး တၢ်တဲဟီလီၤဖါတံၢ် ပှၤ သုလီၤမၢ်ပှ့ၤဒီးတဲဝဲဒၣ် အ့ဒီးနတၢ်ဒီးနသု ဟဲကနီၣ်စံၣ်က့ၤဖံဒိၣ်ခိၣ်ဒီး နသုဟဲမၤ နဟဲကိးမၤတဝီဖိဒီတဝီညါဒီး တၢ်တဲအီၤတဝီသးပှၢ် တမံၤမ့ၢ်ဒီးမနၤကီးမတၤဒုး တၢ်ဂ့ၢ်တၢ်ကျိၤကဲထီၣ်သးလီၤ. သးနၢ်ဟူဒီးကျိပိာ်ထီၣ်မးတဘၢဘၢန့ၣ် သးဆိကမိၣ်သးတၢ်ဒုးကဲထီၣ်ဧါဒီး တၢ်တဲအီၤ တဘျီတဝီသးပှၢ်န့ၣ် ကွၢ်မ့ၢ်နုာ်မုၢ်မုၢ်နီၤ တဝီသးပှၢ်သုးဘူးလီၤဒဲလီၤဖံဖးခိၣ်န့ၣ် ဖဲးဖဲးဖဲး တဘျီတဝီသးပှၢ်တဲကုသူၣ် ဟါ နီၢ်ကီၢ်လၢတဲဝဲဒၣ် အ့ နီၢ်ကီၢ်ဝဲဒၣ် တဝီသးပှၢ်ကျဲကျါလီၤခိၣ်န့ၣ် အပှၤ တဘျီန့ၣ်ဝဲ မဲာ်သၣ်လီၤမှဲယနၤ တၢ်တဲ တၢ်တဲတၢ်ပိာ်ခွါန့ၣ် မဲာ်သၣ်လီၤမှဲမးယနၤ တဘျီန့ၣ် ဖံသးပှၢ်န့ၣ် တၢ်တဲအီၤဒီးကဲ တၢ်တဲဖိသ့ၣ်လံၤသ့ၣ်ဧၢနီၤ ဖိဒိၣ်ကၢ်လံၤသ့ၣ် တၢ်ဂ့ၢ်တၢ်ကျိၤဒုး ကမၤသးကလဲၣ်ဒုး ဖံတသ့ၣ်ညါဘၣ်နီၤ တမံၤတမံၤဝဲဒုး ဒ်သိးနသုသူၣ်ကမုာ်သးကမုာ်အဂီၢ်န့ၣ်နီၤ ဖံဒုးဆိကမိၣ်ပာ်ဒီဒီနၤလီၤ. အဃိန့ၣ် ဖံဒုးမုၢ်မ့ၢ်ဝါထီၣ်ဒုး ဖံဒုးကဖျီက့ၤလီၤတဲဝဲဒၣ် အဃိန့ၣ် ဖံဒုးဘိၣ်ထီၣ်ပာ်တၢ်ဘိၣ်တၢ်စၢၤဝံၤလံနီၤ အဃိဒီးဖံဒုးဆိကမိၣ်လၢ ဖံမ့ၢ်ထွဲးထီၣ်က့ၤဖဲတဝီတဖျၢၣ်အပူၤဒုး နသုသူၣ်ကမုာ်သးကမုာ်ဒိၣ်တစဲးဖိ အဃိန့ၣ် လၢတၢ်အဲၣ်ဘၣ်ဒံၣ်ဖိဖိလံၤအဂီၢ်န့ၣ်ဒုး သးအိၣ်တသ့လၢၤဘၣ်နီၤ သးမ့ၢ်ဘၣ်ထွဲးထီၣ်ဒီး သးကထွဲးထီၣ်ဒၣ်ဝဲ တၢ်တဲအီၤ ပှၤဝဲတဲယထံၣ်န့ၣ်နီၤ ပှၤဒူဖိတဝီဖိတနီၤနီၤန့ၣ် မဲာ်ထံမဲာ်နိလီၤမးယန့ၣ် သူၣ်ကညီၤသးကညီၤဒီးဖံဒၣ်အိၣ်အိၣ်တဂၤယလီၤ အဝၤန့ၣ်သံလၢာ်လံ မဲာ်ဒံၣ်အဖိညါလဲၤဖဲလဲၣ်လဲၤဖျီၣ်တသ့ၣ်ညါယမးနၤနီၤ တဘျီန့ၣ် မ့ၢ်တၢ်ပိာ်ခွါဖဲခိးတၢ်ဖဲမနၤကီးဖဲမၤသံလၢညါတဂၤန့ၣ်ဧါ တၢ်တဲအီၤဖံ မံၤမ့ၢ်ဒုးဝံသးစူၤလီၤနီၤ ပျၢ်ဘၣ်န့ၣ်သးတၢ်ကမၣ်ယဲဒၣ်အဃိန့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်ဒုး သးတဲဝဲဒၣ်ပှၤဒူဖိတဝီဖိလီၤနီၤ သးတဲလၢနၤန့ၣ် နကဲဒၣ်တၢ်ဝံတၢ်နါဖိလီၤတၢ်တဲအီၤ အဃိန့ၣ် သးဟဲကွဲးဒၣ်ပှၤဒူဖိတဝီဖိလီၤဒၣ် တမံၤတမံၤဂ့ၤန့ၣ်နီၤ ဝံသးစူၤ ပျၢ်ဘၣ်န့ၣ်သးတၢ်ကမၣ်ယဲ လၢသးတသ့ၣ်ညါဘၣ်အဃိဒီးသးတဲကမၣ်ဘၣ်လီၤ တၢ်တဲအီၤဖံ ပှၤတဘျီန့ၣ်တၢ်ပိာ်ခွါန့ၣ် တဲကတၢၢ်လီၤဘၣ်လီၤဝဲဖံသးပှၢ်နီၤ ပှၤ ဘၣ်လီၤဖံသးပှၢ်လီၤ မ့ၢ်တဝီသးပှၢ်တၢ်တဲအီၤဖံဧၢ တၢ်တဲအီၤသးနာ်က့သးဃ့ဝံသးစူၤလီၤ အဃိန့ၣ် သးကဲလၢတၢ်မိၢ်တၢ်ပၢ်တဂၤ သးကဲတဝီသးပှၢ်တဂၤ အဃိန့ၣ် သးတဃုသ့ၣ်ညါလီၤတံၢ်မုာ်မုာ်နီၢ်နီၢ်ဘၣ် အဃိန့ၣ် သးထံၣ်ကမၣ်လၢနၤယလီၤနီၤ အဃိန့ၣ် ဝံသးစူၤနီၤ ပှၤတဝီသးပှၢ်န့ၣ် ချ့လီၤဝဲခီၣ်ဖုဒုးထီၣ်ဖံသးပှၢ်န့ၣ်အဖီန့ၣ်နီၤ ဖံသးပှၢ်ဒီးတယာ်တၢ်ခိၣ်တၢ်ခံတဘၣ်ဒီး လၢမုၢ်ဂီၤခီၣ်ထံးတၢ်ဟဲနီၢ်ကံၣ်သး ဒီးတၢ်တနံၤညါတၢ်ဟဲဃ့ကညးဒီးသးနၤနီၤ တၢ်မၤဒီးကစၢ်သးခုဒုးသးခုယဲနၤနီၤ ဖံသးပှၢ်ဒ်န့ၣ် ဖံဒိၣ်ခိၣ်ဒ်န့ၣ် သ့ၣ်ညါလီၤသးလၢကစီဒီလီၤ အဝဲဒၣ်ဒ်တမ့ၢ်လၢကဲဒၣ်တၢ်ဝံတၢ်နါဘၣ် တကဲဒၣ်တၢ်ယူးတၢ်ပျဲၢ် တကဲဒၣ်ဖိလိာ်ဘၣ် အကစၢ်န့ၣ်သ့ၣ်ညါလီၤသးကစီဒီလီၤ ဘၣ်ဆၣ်သနာ်က့ဒီး လၢအဒံၣ်အဖိဖိလံၤအတၢ်လိၣ်ဘၣ်ဖီခိၣ်ဒီး အကစၢ်န့ၣ်ဆၢတဲာ်လီၤသး သးမ့ၢ်ထွဲးထီၣ်ဒုး ပှၤအိၣ်တ့ၢ်တဝီပူၤသ့ၣ်တဖၣ်ဒီး မ့ၢ်ဘၣ်မုာ်ဘၣ်ခုၣ်န့ၣ်ဘၣ်လီၤ သးကစၢ်နာ်က့သ့ၣ်ကလဲၤဆူညါ ကလဲၤဖဲလဲၣ်ကက့ၤဖဲလဲၣ်တသ့ၣ်ညါဘၣ် ကဘၣ်တိၢ်ဘၣ်တၢ်နးတၢ်ဖှီၣ်သ့ၣ် သးကစၢ်တသ့ၣ်ညါဘၣ်နီၤ အဃိန့ၣ် လၢအဲၣ်ဘၣ်အဖိလံၤဖီခိၣ်ဒီး ကမၤလၢပှဲၤအဖိလံၤလီၤ တၢ်မၤတုၤလၢအဖိလံၤဟဲဃ့ဝံသးစူၤအီၤဒီး က့ၤဒ်သိးကဲဒၣ်တၢ်မိၢ်တဂၤ တၢ်ဖံတဂၤနီၤ အဃိန့ၣ်ဒီး ခွဲးလိာ်က့ၤဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ်လီၤ အဃိန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါနီၤ ပှၤတနီၤနီၤဒ်န့ၣ်နီၤ တနီၤနီၤဒ်ပှၤဟဲအိၣ်သကိးဒၣ်ဖံဒိၣ်ခိၣ်န့ၣ်နီၤ တၢ်အိၣ်လၢဟံၣ်လၢဃီတဂၤအံၤလီၤ အိၣ်တနံၤဖဲလဲၤကၠီၤန့ၢ်ဝဲဒၣ် ပကတဲမးဖါသူဒံၣ်အဝဲ အဒိၣ်ခိၣ်သၣ်ဒ်န့ၣ် ဖံသးပှၢ်န့ၣ် တၢ်ဟံၣ်ကပိာ်ကပၤတကွံာ်အိၣ်တခိၣ်ခံခိၣ်ယံနီၤ ဟံးန့ၢ်ဝဲဒၣ်ဒိၣ်ခိၣ်သၣ်ဒီး လဲၤကၠီၤတၢ်သူၣ်အိၣ်သးအိၣ်ယံလီၤ ဘၣ်ဆၣ်သနာ်က့ဒီး လၢန့ၣ်ဟီဒုး ပှၤဆိကမိၣ်ကမၣ်ဒီးဖံန့ၣ် တသ့ၣ်ညါဝဲယဲဘၣ်နီၤ ဆိကမိၣ်လၢပှၤတတူၢ်လိာ်ဝဲဒၣ်ဟဲက့ၤဒီးသူၣ်ဆံးသးဆံးယံလီၤ ဖံသးပှၢ်တဂၤ အိၣ်တၢ်ဂၤလၢသူၣ်ကညီၤသးကနဲမၤအီၣ်တၢ်တဂၤမးနးတချုးနီၤနီၤ အဃိန့ၣ် ပှၤဒူဖိတဝီဖိန့ၣ် တဝီသးပှၢ်န့ၣ် အံးထွဲကွၢ်ထွဲဖံသးပှၢ်နီၤ အဃိန့ၣ် စးထီၣ်မ့ၢ်ဝဲဒၣ်ဖဲဖံသးပှၢ်ဂိၤစွဲန့ၣ် သံပူၤကွံာ်အလီၢ်ခံန့ၣ်နီၤ တၢ်အၢတၢ်သီတမံၤမးတကဲထီၣ်လၢၤဘၣ်နၤနီၤ အဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢနီၤ ဘၣ်ဃးကဒီးလၢတၢ်တဲဖိတဖျၢၣ်န့ၣ် ကတၢၢ် ဝဲနီၤ ခဲလၢာ်ခဲဆ့န့ၣ် အိၣ်ဒၣ်ပှဲၤအံၤလီၤနီၤ. အဃိန့ၣ် တၢ်တဲဖိတဖျၢၣ်အံၤနီၤနီၤ ပမ့ၢ်ဘၣ်ကွၢ်က့ၤထံထံန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတမံၤမံၤလၢ ပမ့ၢ်တသ့ၣ်ညါလီၤတံၢ်ဘၣ်န့ၣ်နီၤ ပဟးတဲကြီတသ့ဘၣ်. ပကတဲမးဘၣ်တနီၤနီၤ ပကွၢ်အါ ပှၤတဂၤဆဲးယီၢ်လံတက့ၢ်ဒီး ဘၣ်ဒီးကဲပှၤညီနၢ်လ့ဒီး ဘၣ်ဒီးကဲပှၤအၢသံနီၤ ပှၤဆိကမိၣ်ယဲန့ၣ်သ့ဘၣ်. တနီၤနီၤဒီး အီသံးအမ့ၢ်သူၣ်ဂ့ၤသးဂ့ၤအိၣ်နၤဧၢနီၤ. တနီၤတဆဲးယီၢ်ဘၣ် အဝဲဟးကဲပှၤအၢဖိသ့ၣ်အိၣ်လီၤနီၤနီၤ. အဃိန့ၣ် ထံၣ်လၢမဲာ်ဒီးဆၢတဲာ်တသ့ဘၣ်နီၤနီၤ. ဘၣ်ကွၢ်ဒီးလၢတၢ်ဟူးတၢ်ဂဲၤ အဃိမံၤမၠိဒီးတၢ်တဲဖိတဖျၢၣ်ဒီး တနီၤနီၤဂီၢ်ဒီး ကလီၤပျံၤ တနီၤနီၤဂီၢ်တလီၤပျံၤနီတစဲးစဲးဘၣ်သ့သ့လီၤနီၤနီၤ. အဃိန့ၣ် ဘၣ်ဃးတၢ်တဲဒီး ကနၣ်ယိယိယီၢ်ဒီးလဲၤသးတမံၤ မ့ၢ်လဲၤခီဖျိဝဲလၢကစၢ်ဒီးဘၣ်ဒီး ကလီၤပျံၤနီၤနီၤ. အဃိန့ၣ် တၢ်တဟါညါအံၤဒီး ပကမၤကတၢၢ်ဆူဘၣ်ယိပှဲၤပှဲၤလီၤ. ယတဲဒၣ်မ့ၢ်လီၤတိၢ်လီၤတဲာ်နီၤ ကမူးကမၣ်မ့ၢ်အိၣ်ဒီးဝံသးစူၤနီၤနီၤ. မ့ၢ်ဘၣ်ဃးလၢသရၣ်သမါဖီခိၣ် မိၢ်ပၢ်ပုၢ်ဝဲၢ်ဖီခိၣ်သ့ၣ်မတၤနီၤ ဝံသးစူၤ. အဃိန့ၣ် ပကမၤကတၢၢ်ဆူဘၣ်ယိပှဲၤပှဲၤလီၤ. မ်သုကမၤန့ၢ်အီၤခဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.